ဖၤရံၤၡဲသ့ၣ်တဖၣ်န့ၣ် အဝဲဘါထုကဖၣ်တၢ် ပတုၤလၢမုၢ်မဆါတနံၤလီၤ. အဝဲသ့ၣ်တဘျီဘျီဘါထုကဖၣ်လၢတၢ်ကိၢ်ကျါတဘျီဒီး အဝဲသ့ၣ်အကဒုလီၤ. ပှၤလဲၤခီတဘူၣ်ဘၣ်. ပှၤမ့ၢ်ထံၣ်အကဒုဒီး ပှၤတရ့ဒီး ပှၤပဒ့ၣ်ပသးလီၤ. ဒီးတၢ်တခါမ့ၢ်စ့ၢ်ကီးလီၤ အဝဲသ့ၣ်ဘါထုကဖၣ်တၢ်ဖးထီအံၤ ဘါထုကဖၣ်တၢ်ဖးယံာ်လၢတၢ်ကိၢ်ကျါ လၢတဘျီဘျီဒီးလၢကျဲစၢၤသ့ၣ်တဖၣ်အပူၤ ပတုၤလၢမုၢ်မဆါတနံၤလီၤ. ဒီးတၢ်တခါအံၤတမ့ၢ်တၢ်ဘၣ်အသးလၢကစၢ်ယ့ၣ်ၡူးခရံာ်ဘၣ်. မ့မ့ၢ်ကစၢ်ယ့ၣ်ၡူးခရံာ်အဝဲသိၣ်ပှၤ သုတအိၣ်ဒံးပှၤလီတၢ်အသိးန့ၣ်တက့ၢ်. မ့ၢ်အိၣ်ဒၣ်တၢ်ပာ်ဖျါသးလၢခိလီၤ. နီၢ်နီၢ်တခီန့ၣ် ပမ့ၢ်တဲန့ၣ် လၢအဝဲသ့ၣ်အသူၣ်ကံၢ်သးလဲပူၤအိၣ်ဒီး တၢ်သူၣ်အိၣ်သးအိၣ်ဧါ တသူၣ်အိၣ်သးအိၣ်ဧါတဲတဘၣ်. ဘၣ်ဆၣ်အဝဲသ့ၣ်ဘါထုကဖၣ်တၢ်ဖးထီ, ဘါထုကဖၣ်တၢ်အဂ့ၢ်အကျိၤအါမးလီၤ. ဝံၤဒီးဘါထုကဖၣ်တၢ်တခါန့ၣ် တဲဝံၤတဲက့ၤ တဲဝံၤတဲက့ၤဒီးအိၣ်အီၤလီၤ. လၢတၢ်န့ၣ်အဃိသတး ကစၢ်ယ့ၣ်ၡူးခရံာ်အံၤန့ၣ် တုၤပဘါထုကဖၣ်တၢ်န့ၣ် ပတဘၣ်မၤပသးဒ်သိးပှၤလီတၢ်အသိး အခီပညီတမ့ၢ်ဒ်သိးပှၤဖၤရံၤၡဲအတၢ်ထုကဖၣ်ဘၣ်, အဝဲတဲဝဲဒ်န့ၣ်. ဒီးပထံၣ်ဘၣ်လၢ တၢ်သိၣ်တၢ်သီတဲဒၣ် ဖဲအဆၢဖိ 6 န့ၣ် မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး လဲၤနုာ်လၢနဒၢးပူၤတဲဒၣ်, ဒီးကးတံာ်ဃာ်နတြဲၤ ဒီးဘါထုကဖၣ်တၢ် လၢနပၢ်အိၣ်လၢတၢ်ခူသူၣ်န့ၣ်တက့ၢ်. ဒီးတၢ်ဘျၢတခါအံၤန့ၣ် ပထံၣ်ဘၣ်လၢအိၣ်ဝဲဒၣ်သၢမံၤလီၤ. အခီၣ်ထံးတမံၤန့ၣ်န့ၣ် တဲဝဲဒၣ်လၢ ပကဘၣ်လဲၤနုာ်ဆူဒၢးပူၤ, လဲၤနုာ်လၢဒၢးပူၤ ဒ်ပှၤတထံၣ်ပှၤတၢ်လီၢ်, ဝံၤဒီးဘၣ်ကးတံာ်ဃာ်ဒီးတြဲၤ. အခီပညီန့ၣ်ဒီး ပတဘၣ်ပာ်မၤဘၣ်ထွဲပသးဒီးတၢ်ဂၤလၢၤဘၣ်. တုၤလၢပလဲၤတုၤလၢကစၢ်ယ့ၣ်ၡူးခရံာ်အမဲာ်ညါန့ၣ် တလိၣ်ဒီးပကတိၤတၢ်ဒီးပှၤဂၤလၢၤဘၣ်မ့ၢ်နီၤ. ဒီးဘါထုကဖၣ်တၢ်နပၢ်အိၣ်လၢတၢ်ခူသူၣ်အပူၤန့ၣ်တက့ၢ်. တၢ်ဘျၢတခါအံၤန့ၣ် တၢ်လၢပဘါထုကဖၣ်တၢ်ဒီးပပၢ်ကစၢ်ယွၤန့ၣ် ကဘၣ်မ့ၢ်ဝဲလၢတၢ်ခူသူၣ်တဒၣ်, တၢ်ခူသူၣ်, ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. အဆၢဖိ 7 န့ၣ်တဒၣ်, ဒီးတုၤသုဘါထုကဖၣ်တၢ်န့ၣ် သုတစံးဝံၤစံးက့ၤ, စံးဝံၤစံးက့ၤကလီကလီတၢ်, ဒ်ပှၤကလုာ်တဖၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဆိကမိၣ်ဝဲလၢအတၢ်ကတိၤအါအဃိ တၢ်ဒိကနၣ်အီၤလီၤ. အခီပညီဒ် အဝဲတၢ်ဘျၢသၢခါ, ကစၢ်ခရံာ်တၢ်ဘျၢသၢခါ, အခီၣ်ထံးတမံၤန့ၣ်တဲဝဲဒၣ်, သုတအိၣ်ဒံးပှၤလီတၢ်အသိး, ပတမ့ၢ်, ပတဘၣ်ဘါထုကဖၣ်ဒီးပှၤလီတၢ်အသိးဘၣ်တဒၣ်. မ့မ့ၢ်ခံဘီတဘီန့ၣ် လဲၤနုာ်ဆူဒၢးဒီးကးတံာ်နတြဲၤ, အခီပညီန့ၣ် ပဘၣ် cut off, ပဘၣ်ပာ်တ့ၢ်ဟီၣ်ခိၣ်ခဲလၢာ်ခဲဆ့လီၤ. ပထံၣ်ဘၣ်လၢလံာ်သးဝံၣ်အိၣ်ဝဲတယုၢ်, တၢ်ထုကဖၣ်အဆၢကတီၢ်, တၢ်လၢတၢ်ထုကဖၣ်အဆၢကတီၢ် ပှၤလၢအကွဲးထါသးဝံၣ်တဂၤန့ၣ် ပှၤတသ့ၣ်ညါနီတဂၤဘၣ်, မ့ၢ်မတၤလဲၣ်. ပှၤမ့ၢ်ဒၣ်ပှၤအဆါဝဲဒၣ် တၢ်ကစဲးကစီးဖိလၢကျဲးစၢးလီၤ. ဒီးတုၤတနံၤန့ၣ် ပှၤလၢ ပှၤသးဝံၣ်တၢ်စဲးနီၣ်တဂၤ ဟဲလၢအဝဲအကျါဒီးပှ့ၤတၢ်, အခါန့ၣ် အဝဲဟ့ၣ်လီၤဝဲဒၣ် သ့ၣ်ညါဝဲပှၤဒ် composer ဖးဒိၣ်အသးဟ့ၣ်လီၤဝဲလံာ်, လံာ်က့ဖိလၢအဝဲကွဲးဃာ်ဝဲဒီး လၢခံန့ၣ် တုၤပှၤလဲၤချုးက့ၤအီၤ ပှၤတထံၣ်လၢၤဘၣ်မ့ၢ်နီၤ, မ့ၢ်တၢ်လီၤလး မ့ၢ်မတၤမတၤ ပှၤတထံၣ်, ပှၤသ့ကွၢ်တၢ်ကပိာ်ကပၤဒီး ပှၤတဂၤအံၤအိၣ်ဖဲယၤန့ၣ် ပှၤမတၤမးတသ့ၣ်ညါဘၣ်တဒၣ်, ဒီးပှၤတသ့ၣ်ညါစ့ၢ်ကီးအကျါဘၣ်, ပှၤတဂၤအံၤန့ၣ် လဲၤမၤန့ၢ်ဝဲလံာ်က့တက့န့ၣ် လီၤလီၤဆီဆီ, ဒီးဆူမဲာ်ညါ 2 နံၣ် 3 နံၣ်ဒီး ကဲထီၣ်ဝဲထါသးဝံၣ်ဖးဒိၣ်, ဒီးပသးဝံၣ်ဒၣ်တၢ်ထုကဖၣ်အဆၢကတီၢ်, အခီပညီန့ၣ် တၢ်ထုကဖၣ်အဆၢကတီၢ်န့ၣ် အဝဲတဲဝဲဒၣ်လၢ ပဘၣ်ပာ်တ့ၢ်တၢ်ဟီၣ်ခိၣ်, ပတဘၣ် contact ဒီးဟီၣ်ခိၣ်လၢၤဘၣ်, လဲၤနုာ်ဆူနဒၢးဒီးကးတံာ်နတြဲၤတဒၣ်. မ့မ့ၢ်သၢဘီတဘီန့ၣ် တဲဝဲဒၣ် စံးဝံၤစံးက့ၤတၢ်ကလီကလီ, တၢ်သၢမံၤအံၤန့ၣ် ပဘၣ်ပာ်သူၣ်ပာ်သးပှဲၤလီၤ. ဖဲ 18th century ဖဲ 18th century န့ၣ် ပထံၣ်ဘၣ်ဝဲဒၣ်လၢ တၢ်လၢကီၢ် Scotland န့ၣ် အဝဲသ့ၣ်အိၣ်ဒီးအလုၢ်အလၢ်လၢ မ့ၢ်ဘါထုကဖၣ်တၢ်ဖးထီအံၤ, ခရံာ်ဖိလီၤ. ဘၣ်ဆၣ်အဝဲသ့ၣ်ဘါထုကဖၣ်တၢ်ဖးထီက့လီၤ. မ့ၢ်ဘါထုကဖၣ်တၢ်ဖးထီမးဒီး ပှၤဘၣ်ပှၤသးဘၣ်, ပှၤဘၣ်ပှၤသး, ဒီးပှၤန့ၣ်ပှၤပာ်ကဲအီၤ, မ့ၢ်လၢပှၤတဂၤအံၤန့ၣ် အဝဲဆိကမိၣ်ဝဲဒၣ်လၢ ကဘၣ်ပိာ်ဝဲဒၣ်ကစၢ်ယွၤအတြဲၤ, မ့ၢ်ပိာ်ဝဲဒၣ်အါအါဂီၢ်ဂီၢ်မးဒီး ကစၢ်ယွၤကနၢ်ဟူဒီး ကစၢ်ယွၤကဒိကနၣ်ဝဲ, အဝဲသ့ၣ်ဆိကမိၣ်ဝဲဒ်န့ၣ်. ဖဲ 18th century န့ၣ် တၢ်လၢတၢ်ထုကဖၣ်ဖးထီန့ၣ် စးထီၣ်လၢ Scotland န့ၣ် အဝဲကဲထီၣ်ဝဲဒၣ်အလုၢ်အလၢ်တခါဘၣ်နီၤ. မ့မ့ၢ်ပှၤတနီၤနီၤန့ၣ် တၢ်ထုကဖၣ်န့ၣ် အဝဲသ့ၣ်ကတဲာ်ကတီၤဝဲဒၣ် တၢ်ကတိၤအမဲာ်ဖျၢၣ်သ့ၣ်တဖၣ် ဂ့ၤဂ့ၤဘၣ်ဘၣ်, ဃံဃံလၤလၤ, ဒီးအဝဲသ့ၣ်တုၤနနၢ်ဟူတဘျီကဲထီၣ်ဒၣ်ဒ်သိးထါတယုၢ်ဖိလီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်အံၤန့ၣ် အဝဲတတဲဝဲဒၣ်, တဲဝဲဒၣ် ပတဘၣ်အိၣ်ဒ်ပှၤလီတၢ်အသိးဘၣ်. ပတဘၣ်အိၣ် contact ဒီးဟီၣ်ခိၣ်ဘၣ်, ဘၣ်လဲၤနုာ်ဆူ ဒၢးဒီးကးတံာ်ပတြၢၤ, ဒီးတဘီတဘီဒုး တဘၣ်စံးဝံၤစံးက့ၤတၢ်ကလီကလီဘၣ်, တဲဝဲဒ်န့ၣ်. ပှၤယူဒၤဖိသ့ၣ်တဖၣ်ဘၣ်ဆၣ် အဝဲသ့ၣ်အဲၣ်ဝဲဒၣ် တၢ်ထုကဖၣ်ဖးထီ, တၢ်ထုကဖၣ်ဖးထီ, ထဲန့ၣ်မးအဝဲသ့ၣ် န့ၢ်ဂံၢ်န့ၢ်ဘါအခီပညီ, အဝဲသ့ၣ်ဘၣ်အသး, လၢတၢ်န့ၣ်အဃိသတး ပကွၢ်ပှၤယူဒၤဖိမ့ၢ်ဂ့ၤ, ပှၤ Scotland ဖိမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ဘါထုကဖၣ်တၢ်ဖးထီက့လီၤ. မုၢ်ပှၢ်ကၠံအိၣ်ဝဲတဂၤ, မုၢ်ပှၢ်ကၠံတဂၤန့ၣ် အခိၣ်ဝါလံ, ဒီးဟီၣ်ဒၣ်ထီဘိလီၤ, ပမ့ၢ်ဘၣ်တဲန့ၣ်, ဒီးအဝဲန့ၣ်မ့ၢ်ပှၤတဂၤလၢဟးဆူၣ်တၢ်လၢပှၤဟံၣ်တဂၤ, ဟးဆူၣ်တၢ်လၢပှၤဟံၣ်ဒီး တၢ်လၢနဆူၣ်တၢ်ဒီး နစုဘၣ်စိာ်ဒီးထံ, နဘၣ်စိာ်ဒီး ဆၣ်ပၠးသ့ၣ်တဖၣ်, ဒီးနဘၣ်ဆူၣ်ပှၤကူပှၤကၤအါမးန့ၣ် တနံၤတနံၤမ့ၢ်တၢ်ပဲာ်ပာ်ဖးဒိၣ်, ဘၣ်ဆၣ်ဒီး မုၢ်ပှၢ်ကၠံဟီၣ်တခီခီ, အဝဲဆူၣ်တၢ်တခီခီ, ဒီးပှၤသံကွၢ် ဘၣ်မနုၤနဆူၣ်တၢ်ဒီးနဘၣ်ဟီၣ်လဲၣ်. အဝဲတဲဒၣ် ယဖိတဂၤ, ယဖိတဂၤအမံၤလၢ John, အဝဲန့ၣ်တအိၣ်လၢဟံၣ်ဘၣ်, ဟးထီၣ်လၢဟံၣ်လံ တဲဒၣ်, ဒီးယနၢ်ဟူဘၣ်အကစီၣ်လၢ အဝဲန့ၣ်လဲၤတုၤလၢထံဂၤကီၢ်ဂၤဒီး မ့ၢ်ပှၤအၢပှၤသီဖးဒိၣ်တဂၤလီၤ တဲဒၣ်. ဒီးခဲအံၤန့ၣ် ပှၤသးလီၤဒ်သိးပှၤကဖီၣ်အီၤ, ဘၣ်ဆၣ်ဒီးအဝဲန့ၣ်ဃ့ၢ်ပဒ့ၣ်အသးသ့, အဝဲတဂၤမ့ၢ်ပှၤလၢ မၤတၢ်အၢဘၣ်ဆၣ်မ့ၢ်ပှၤလၢအဖျဲးလီၤ. ယအဲၣ်ဒိးလၢအဝဲကကဲသ့ၣ်နီၣ်ပီၢ်ယၢ်လီၤက့ၤအသး, ကကဲထီၣ်က့ၤ ပှၤတဂၤလၢအလုၢ်ဒိၣ်ပှ့ၤဒိၣ်ဒီး ကမၤတၢ်လၢကစၢ်ယွၤအတၢ်ဖံးတၢ်မၤ. ဒီးမုၢ်ပှၢ်ကၠံတဂၤန့ၣ် အဝဲဟီၣ်တခီခီ ဆူၣ်တၢ်တခီခီ ဘါထုကဖၣ်တၢ်တခီဒီး ပှၤကွၢ်ဒီးပှၤကသးကညီၤ, ဘၣ်ဆၣ်ပှၤတနာ်ဘၣ်. ဘၣ်မနုၤလဲၣ် အဖိတဂၤအံၤမ့ၢ်ဖိတဂၤလၢ အမံၤဟူသၣ်ဖျါလၢ မ့ၢ်ဝဲဒၣ်ပှၤအၢပှၤသီတဂၤလီၤ. ပှၤတဂၤအံၤကဆီတလဲအသးဒီး ကကဲထီၣ်က့ၤပှၤမၤတၢ်သးခုကစီၣ် မ့ၢ်တၢ်မၤတမုာ်လၢ်ဘၣ်. ဘၣ်ဆၣ်အဝဲဒၣ်ဘါထုကဖၣ်လီၤ. တုၤလၢအဝဲဘါထုကဖၣ်န့ၣ် အဝဲတဲဝဲဒၣ်, ပှၤသံကွၢ် ဘၣ်မနုၤနဘၣ်ဘါထုကဖၣ်တၢ်ထဲန့ၣ်လဲၣ်, နတၢ်တခါအံၤန့ၣ်တၢ်မုၢ်လၢ်တအိၣ်ဘၣ်. အဝဲဒၣ်တဲဝဲဒၣ်တၢ်ခံမံၤ, တၢ်လၢတၢ်ထုကဖၣ်န့ၣ်အိၣ်ဒီးအစိကမီၤလီၤ. အဝဲသ့ၣ်ညါဃာ်ဝဲဒ်န့ၣ်ဒီး အဝဲနာ်ဝဲဒၣ်. မ့မ့ၢ်ခံဘီတဘီန့ၣ် အဝဲတဲဒၣ် လၢသးဖိခွါအဂီၢ်န့ၣ် သးအိၣ်ဒီးတၢ်မုၢ်လၢ်ဒ်လီၤ. တၢ်ခံဘီန့ၣ် အဝဲတဲဝဲဒၣ် အဝဲဘါထုကဖၣ်တခီခီ ဟီၣ်တခီခီ ဆူၣ်တၢ်တခီခီ လဲၤဝဲဒၣ်တသီဘၣ်တသီ တသီဘၣ်တသီ, ဘၣ်ဆၣ်ဒီးပထံၣ်ဘၣ်လၢ တုၤမုၢ်နံၤခံကတၢၢ်န့ၣ် ကစၢ်ယွၤဒိကနၣ်ဝဲ အဝဲတၢ်ထုကဖၣ်ဘၣ်. အဝဲအဖိခွါန့ၣ်ဟဲက့ၤ ဒီးဆီတလဲက့ၤအသးနီၢ်ကီၢ်ဒီးကဲထီၣ်ဝဲဒၣ် ပှၤမၤတၢ်သးခုကစီၣ်တဂၤအသိး, အဝဲမ့ၢ်ပှၤတဂၤလၢအိၣ်ဒီး အတၢ်ဒဲးမုာ်တၢ်ဒဲးဘးအါလီၤ, တၢ်ကမၣ်အါလီၤ. ဘၣ်ဆၣ်ကစၢ်ယွၤ စူးကွံာ်ဝဲဒၣ်အဝဲအတၢ်ကမၣ်သ့ၣ်တဖၣ်ဒီးအတၢ်စူးကါက့ၤအီၤ, အဝဲအမံၤမ့ၢ်ဝဲဒၣ် John Newton. တၢ်လၢပှၤ John Newton တဂၤန့ၣ် လၢခံန့ၣ်ပသ့ၣ်ညါဘၣ် ပှၤမၤတၢ်သးခုကစီၣ် evangelist တဂၤ, တကးဒံးဘၣ် မ့ၢ်စ့ၢ်ကီး composer တဂၤ, ပှၤလၢအကွဲးထါသးဝံၣ် ဒီးကဲထီၣ်က့ၤ ကစၢ်ယွၤ အခ့အပှၤတဂၤစ့ၢ်ကီးလီၤ. အဝဲကွဲးထါသးဝံၣ်အါမးလီၤ. ဖဲန့ၣ်အခါန့ၣ် တၢ်သးဝံၣ်လၢအမံၤဟူသၣ်ဖျါဒီး ပကိးဂၤဒဲး ပဘၣ်သးမ့ၢ်ဝဲဒၣ် Amazing Grace, တၢ်လၢ Amazing Grace ခါန့ၣ် ပှၤဘၣ်ပှၤသး ပှၤသးဝံၣ်အါမးလီၤ. ပထံၣ်ဘၣ်တနီၤနီၤလၢလံာ်သးဝံၣ်ပူၤဘၣ်ဆၣ် လံာ်သးဝံၣ်ဖးဒိၣ်ပူၤဘၣ်ဆၣ် ပှၤတနုာ် ဒီးကဲထီၣ်ဝဲဒၣ်တၢ်ဂံၢ်တၢ်ဘါလီၤ. ပထံၣ်ဘၣ်လၢ John Newton အမိၢ်န့ၣ် မ့ၢ်ပှၤတဂၤလၢအနာ်ဝဲဒၣ်တၢ်ထုကဖၣ်, ဒီးအဝဲဘါထုကဖၣ်ဒၣ်ထီဘိအဃိသတးဒီး ကဲထီၣ်က့ၤဝဲဒၣ်တၢ်ဆီတလဲလီၤ. ကစၢ်ခရံာ်ပာ်တ့ၢ်န့ၢ်ပှၤတၢ်ထုကဖၣ်တခါ, မ့ၢ်ဘၣ်တဲလၢခရံာ်အတၢ်ထုကဖၣ်, ဖဲလံာ်မးသဲအဆၢဒိၣ် 6 အဆၢဖိ 9 န့ၣ်, မၤသးဒ်န့ၣ်ဒီးထုကဖၣ်ဒ်အံၤ တဲဒၣ်, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ကစၢ်ခရံာ်အဝဲပာ်တ့ၢ်န့ၢ်ပှၤ တၢ်ထုကဖၣ်တခါအံၤန့ၣ် ပမ့ၢ်ဘၣ်တဲန့ၣ် very ပကတဲဒၣ် အဝဲလဲၤသး လၢအဂ့ၢ်အဝီ မုၢ်မုၢ်နီၢ်နီၢ်လီၤကွၢ်. ဒီးပထံၣ်ဘၣ်လၢခဲခါဆၢကတီၢ်ဖဲန့ၣ် rabbi သရၣ်သ့ၣ်တဖၣ်မ့ၢ်ဂ့ၤ, ဝံသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ် သိၣ်လိသီလိဝဲဒၣ်အပျဲၢ်အဘီၣ်သ့ၣ်တဖၣ် ဒ်သိးကဘါထုကဖၣ်တၢ်. မ့မ့ၢ်ကစၢ်ယ့ၣ်ၡူးခရံာ်အံၤတသိၣ်လိဝဲဘၣ်. ဒီးအပျဲၢ်အဘီၣ်သ့ၣ်တဖၣ် ဃ့အီၤ ဒ်သိးကသိၣ်လိဝဲဒၣ်, အဝဲသိၣ်လိန့ၢ်ပှၤ တၢ်ထုကဖၣ်တခါအံၤ, အိၣ်လၢမူခိၣ်ပပၢ်ဧၢ, ပစးထီၣ်လၢအဝဲန့ၣ်ဒီး ပထံၣ်ဘၣ်လၢတၢ်ဂ့ၢ်တၢ်ကျိၤအိၣ်ဝဲဒၣ်ဃုဘီ, ကစၢ်ခရံာ်ပာ်တ့ၢ်န့ၢ်ပှၤတၢ်ထုကဖၣ် frame န့ၣ်အိၣ်ဝဲဒၣ်ဃုဘီ, မဲာ်ညါသၢဘီန့ၣ် ဘၣ်ဃးဒီးကစၢ်ယွၤ, ဒီးမ့မ့ၢ်အလီၢ်ခံသၢဘီန့ၣ် မ့ၢ်ဝဲဒၣ်လၢပဝဲပဝီၢ် တၢ်လၢအလိၣ်တၢ်လိၣ်သ့ၣ်တဖၣ်န့ၣ်လီၤ. ကစၢ်ယ့ၣ်ၡူးခရံာ် အဝဲအတၢ်ပညိၣ်မ့ၢ်ဝဲဒၣ် ဒ်သိးကစၢ်ယွၤ လၤကပီၤအဂီၢ်န့ၣ် ပဘၣ်ဘါထုကဖၣ်လၢမဲာ်ညါ လၢတၢ်နုာ်အဃိသတး အခီၣ်ထံးသၢဘီ, အခီၣ်ထံးသၢဘီ, အခီၣ်ထံးသၢဘီန့ၣ် ပထံၣ်ဘၣ်လီၤ. တဲဝဲဒၣ်, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. အဝဲတဲဝဲဒၣ်ဒ်, အခီပညီန့ၣ် ပကဘၣ်ပာ်စီဆှံ ကစၢ်ယ့ၣ်ၡူးခရံာ်, ကစၢ်ယွၤအမံၤ, မ့မ့ၢ်ခံဘီတဘီန့ၣ် နဘီနမုၢ် ဘၣ်ဃးဒီးကစၢ်ယွၤအဘီအမုၢ်, မ့မ့ၢ်သၢဘီတဘီန့ၣ် ဖဲဒၣ်နသး, အဲၣ်ဒိးဝဲဒၣ်လၢ ကဘၣ်မ့ၢ်တၢ်ခဲလၢာ်ကဘၣ်မ့ၢ်ဝဲဒၣ်ကစၢ်ယွၤအတၢ်ဘၣ်အသးလီၤ. မ့မ့ၢ်အလီၢ်ခံသၢဘီန့ၣ် အခီၣ်ထံးတဘီန့ၣ် တၢ်အီၣ်တၢ်အီအဂီၢ်, ခံဘီတဘီန့ၣ်မ့ၢ်ဝဲဒၣ် တၢ်ကမၣ်သ့ၣ်တဖၣ်အဂီၢ်, ဒ်သိးတၢ်ကမၣ်ကပျၢ်အဂီၢ်, မ့မ့ၢ်သၢဘီတဘီ ဒ်သိးပတလဲၤနုာ်လၢတၢ်အၢတၢ်သီအပူၤ, လၢတၢ်နုာ်အဃိသတးဒီးပထံၣ်ဘၣ်လၢတၢ်ဃုမံၤဘၣ်နီၤ, တနံၤညါပကမၤလိတၢ်တၢ်ဃုမံၤလီၤ. နီၢ်နီၢ်တခီန့ၣ် တၢ်လၢကစၢ်ခရံာ်အတၢ်ထုကဖၣ်န့ၣ် တမ့ၢ်ဒ်သိးပကတိၤရူးဒံးဘၣ်နီၤ, မ့ၢ်ဒၣ်ဒ်သိးပကဘါထုကဖၣ်တၢ်, ပကကတိၤတၢ်ဒီးကစၢ်ယွၤလီၤ. ပကွၢ်အခီၣ်ထံးတမံၤတဲဒၣ် မ်နမံၤဘၣ်တၢ်ပာ်စီဆှံအီၤတက့ၢ်. အခီပညီန့ၣ် စးထီၣ်လၢပဘါထုကဖၣ်တၢ်န့ၣ် အခီၣ်ထံးဒ် ကစၢ်ခရံာ်အတၢ်ပာ်တ့ၢ်ဝဲဒၣ်တၢ်ဘျၢလၢပကဘၣ်ဘါထုကဖၣ်တၢ်လၢ ကစၢ်ယွၤအမံၤ, အခီပညီန့ၣ်ဒီး တၢ်လၢကစၢ်ယွၤအမံၤန့ၣ် ကဘၣ်မ့ၢ်ဝဲတၢ်ပာ်စီဆှံအီၤ, ဘၣ်ဆၣ်တနံၤညါပထံၣ်ဘၣ်လၢတၢ်ပာ်စီဆှံ ကစၢ်ယွၤအမံၤတခါအံၤန့ၣ် မ့ၢ်တၢ်လီၤတူာ်လီၤကာ်အါမး, လၢတၢ်န့ၣ်အဃိသတးဒီးပထံၣ်ဘၣ်လီၤ, တၢ်ကီတၢ်ခဲအိၣ်ဒီးပှၤလီၤ. မ့မ့ၢ် first priority မ့ၢ်ဝဲဒၣ် ပထမဦးစားပေး လၢဘၣ်ဃးဒီးကစၢ်ခရံာ်အတၢ်ထုကဖၣ်န့ၣ် အဝဲတဲဝဲဒၣ်လၢ ပကဘၣ်ပာ်စီဆှံအီၤ, အခီ မ့မ့ၢ်လၢကလီၤဝါကျိာ်တဲဝဲဒၣ်လၢ reverence, အခီပညီန့ၣ် ပဘၣ်ပာ်ကဲအီၤ, ဒီးကစၢ်ယွၤအမံၤန့ၣ် ကြၢးဒီးတၢ်ပာ်ကဲအီၤ, ဘၣ်ဆၣ်ဒီးခဲခါဆၢကတီၢ်ခဲအံၤ ပထံၣ်ဘၣ်လၢ ပှၤတပာ်ကဲဝဲဒၣ် ကစၢ်ယွၤအမံၤ ဒီးပှၤမၤဝဲဒၣ်တရီတပါအိၣ်အါမးဒီး ကဲထီၣ်တၢ်ကီတၢ်ခဲလီၤ. တၢ်လၢ ပှၤတဂၤလၢကပာ်စီဆှံဝဲဒၣ် ကစၢ်ယွၤအမံၤန့ၣ် အခီၣ်ထံးတမံၤန့ၣ် ကဘၣ်မ့ၢ်ပှၤတဂၤလၢအနာ်ဝဲဒၣ် ကစၢ်ယွၤလီၤတံၢ်လီၤဆဲးဘၣ်နီၤ. ခံမံၤတမံၤန့ၣ် တၢ်လၢကစၢ်ယွၤတဂၤအံၤမ့ၢ်ကစၢ်ယွၤဒ်လဲၣ် ပကဘၣ်သ့ၣ်ညါပဝဲဒၣ်, ဒီးသၢမံၤတမံၤန့ၣ် တၢ်လၢကစၢ်ယွၤန့ၣ် မ့ၢ်ပှၤတဂၤလၢပကဘၣ်ဒိးသန့ၤပသးလၢအီၤ ဒီးပကဘၣ်အးလီၤဝဲဒၣ် ပတၢ်အိၣ်မူ, တၢ်သၢဘီမ့ၢ်လၢပှဲၤဒီးပှၤမးဒီး ပပာ်စီဆှံကစၢ်ယွၤအမံၤသ့လီၤ. ပထံၣ်ဘၣ်လၢ ဟီၣ်ခိၣ်ဖျၢၣ်အပူၤန့ၣ် ပှၤခရံာ်ဖိန့ၣ်အိၣ်ဝဲဒၣ် 31 မျးကယၤဘၣ်နီၤ, ဘူးထီၣ်လၢ 32 ဘၣ်နီၤ, ဘၣ်တဲလၢ 32 လၢသ့အီၤလီၤ, 32 မျးကယၤ 2020 census ဘၣ်နီၤ, အဝဲအသန်းခေါင်စာရင်းန့ၣ် တဲဝဲဒၣ် တၢ်လၢပှၤခရံာ်ဖိအိၣ်ဝဲဒၣ် 2382 millions တဲဒၣ်. မ့မ့ၢ်ပှၤအံၣ်စလၣ်ဖိသ့ၣ်တဖၣ်န့ၣ်ဝဲဒၣ် 25 မျးကလါ, မ့မ့ၢ် Hindu န့ၣ် 15 မျးကလါဒီး မ့မ့ၢ် Buddha န့ၣ်မ့ၢ်ဝဲဒၣ် 6 မျးကယၤလီၤတဲဒၣ်. ပှၤလၢအတတူၢ်လိာ်ဝဲဒၣ်တၢ်ဘူၣ်တၢ်ဘါ ပမ့ၢ်ဘၣ်တဲဒၣ် ဘၣ်တၢ်မဲာ်ရၢန့ၣ်အိၣ်ဝဲဒၣ် 15 မျးကယၤစ့ၢ်ကီးလီၤ. ပထံၣ်ဘၣ်လၢ ဟီၣ်ခိၣ်ဖျၢၣ်အပူၤန့ၣ် တၢ်အိၣ်ဒီးတၢ်သိၣ်တၢ်သီသ့ၣ်တဖၣ်အါမံၤ, ဒီးကစၢ်ယွၤအါမံၤ, ဘၣ်ဆၣ်ဒီးလၢတၢ်န့ၣ်အကျါန့ၣ် တၢ်လၢပှၤခရံာ်ဖိအိၣ်ဝဲဒၣ် 32 မျးကယၤန့ၣ် မ့ၢ်ဝဲဒၣ် တၢ်လီၤဆီစ့ၢ်ကီးလီၤ. မ့ၢ်ဒၣ်တၢ်အါကတၢၢ်, ဘၣ်ဆၣ်ပှၤလၢအါကတၢၢ်တဖုအံၤ နီၢ်နီၢ်တခီန့ၣ် ပာ်စီဆှံဝဲဒၣ် ကစၢ်ယွၤအမံၤစ့ၢ်ကီးဧါန့ၣ် ဒ်မ့ၢ်ဝဲဒၣ်တၢ်သံကွၢ်စ့ၢ်ကီးလီၤ. ပဝဲကိးဂၤဒဲး ပဘၣ်အိၣ်ဒီး တၢ်ပာ်စီဆှံကစၢ်ယွၤအမံၤ, ပတဘၣ်ဆိးကါအီၤလၢတၢ်နါစံးနါစိၤဘၣ်, ဒီးပဘၣ်ပာ်လုၢ်ပာ်ပှ့ၤအီၤ. ပထံၣ်ဘၣ်လၢ ပှၤတနီၤနီၤန့ၣ် အဝဲသ့ၣ် စံးပတြၢၤဒၣ် ပှၤတဲလဲၣ် လ့ၣ်သ့ၣ်တဖၣ် တနီၤနီၤဒီးကသ့ၣ်သ့ၣ်တဖၣ် အဝဲသ့ၣ်စံးပတြၢၤဝဲ, မ့မ့ၢ်ပဝဲဒၣ်ဒီး ပကဘၣ်စံးထီၣ်ပတြၢၤဝဲဒၣ်ကစၢ်ယွၤအမံၤမ့ၢ်နီၤ. ဖဲအပူၤကွံာ်န့ၣ် ယလဲၤဆူ မါလါဘၣ်နီၤ, ကိးတနွံလၢ ပလဲၤမါလါဘၣ်ဒီး ပှၤဟဲအိၣ်ပှၤလၢမီထိၣ်တဆိ, ဒီးပအိၣ်ဒီထီၣ်လၢ ကၠဲတိၣ် ဒီး ပလဲၤဆူမါလါ မ့ၢ်ဝဲဒၣ် 58 မံလးလီၤ. ဘၣ်ဆၣ် တၢ်လဲၤတၢ်က့ၤကီမးလီၤ. အိၣ်နဘၣ်ထီၣ်ကစၢၢ်လီၤကစၢၢ် ဒီးပှၤသံကွၢ်သံဘိတၢ်လၢအါမးလီၤ. ပှၤလၢအနီၢ်ကါတဂၤန့ၣ် မ့ၢ်ဝဲဒၣ် ဖိခွါတဲ ပှၤကိးအမံၤလၢဖိခွါ မ့ၢ်ပှၤလဲၤကူလီၤ. အဝဲလဲၤထီၣ်ပှၢ်ဖဲန့ၣ် ဒီးအဝဲဟဲ နီၣ်ဝဲဒၣ်ကါ, အဝဲနီၣ်ကါဒီး ယကွၢ်ဒီးယသးကလုၢ်ကစီဒီဘၣ်မနုၤလဲၣ်, ဘူးလၢ တြိလးသ့ၣ်တဖၣ်မး အဝဲသ့ၣ်အကစၢၢ်န့ၣ်ထီဒီး နမ့ၢ်ကွၢ်လီၤန့ၣ် ဖးထီ လီၤပျံၤကစီဒီ ဘၣ်ဆၣ်အဝဲနီၣ်ကါဒီး အဝဲကတိၤတၢ်ဒီးယၤ တဲဒၣ် အဝဲတဲတၢ်ခဲလၢာ်န့ၣ် အစံးပတြၢၤအမါတဂၤလီၤ. အမါတဂၤအံၤမး အတၢ်အဲၣ်ဘၣ်အီၤ, အမါတဂၤအံၤန့ၣ် အတၢ်ကဟုကယာ်အီၤ, အမါတဂၤအံၤန့ၣ် အနၢ်လိၤ, အဝဲတဲတဲယံာ်ယံာ်ဒီး ယတဲဘၣ်မနုၤနဘၣ်စံးထီၣ်ပတြၢၤပသ့ၣ် နမါတဂၤလဲၣ်. လံာ်စီဆှံတဲဒၣ်လၢပဘၣ်စံးထီၣ်ပတြၢၤဒၣ်ကစၢ်ယွၤလီၤ. အဝဲတဲတမ့ၢ်ဘၣ် ယမါန့ၣ် ယကဘၣ်စံးထီၣ်ပတြၢၤဘၣ်မနုၤန့ၣ် ယဲယဲန့ၣ်မ့ၢ်ပှၤတဂၤလၢအအိၣ်ဘံမးနီၤ, မ့ၢ်ပှၤကညီလီၤ ဘၣ်ဆၣ် အမါအီၤန့ၣ်မ့ၢ်ပှၤယိၤမုၣ်ဖိ, ဒီးအဝဲ ပမ့ၢ်ဘၣ်တဲလဲၣ် မၤလၢကသံၣ်သ့ၣ်တဖၣ်မးနီၤ, ကသံၣ်မူၤကသံၣ်ဘီၣ်သ့ၣ်တဖၣ်ဒီး အဝဲလီၤထွံဝဲဒၣ် 18 နံၣ်တဒၣ်, လၢ 18 နံၣ်အတီၢ်ပူၤန့ၣ် အဝဲန့ၣ် တကဲထီၣ်ပှၤကညီဘၣ်, ဘၣ်ဆၣ်ဒီး လဲၤဒၣ် တူၢ်လုၢ်မကွါတူၢ်လုၢ်ကွါဒ်လီၤ. ဖဲန့ၣ်အခါန့ၣ် အမါန့ၣ် အတၢ်တပာ်တ့ၢ်အီၤ, အမါန့ၣ် ကဟုကယာ်က့ၤအီၤ, အမါန့ၣ် ကွဲက့ၤအီၤ ဒ်သိးကကဲထီၣ်က့ၤပှၤ ဒီး အတၢ်က့ၤကိးအီၤဆူတၢ်ဘါယွၤကၠိ, တၢ်ဘါထုကဖၣ်တၢ်အဂီၢ်, အတၢ်မၤဒုးအီၣ်အီၤ 18 နံၣ်အတီၢ်ပူၤန့ၣ် မ့ၢ်ဘၣ်ကီဘၣ်ခဲဘၣ်ကွၢ်ဆၢၣ်မဲာ်တၢ်အါမး, ဘၣ်ဆၣ်ဒီး တုၤ 18 နံၣ်ပူၤအလီၢ်ခံဒီး အဝဲကဲထီၣ်က့ၤ ပှၤစူၢ်က့ၤနာ်က့ၤတၢ်တကးဒံးဘၣ် ကဲထီၣ်က့ၤပှၤအဂ့ၢ်တဂၤအဃိသတး အဝဲစံးပတြၢၤအမါ, ဒီးအမါဘၣ်ဆၣ်အိၣ်တၢ်လီၢ်ခံ အမါတတဲတၢ်နီတမံၤ ဒီးယသံကွၢ်အီၤ, ဒီးနဝၤတဂၤအံၤ လီၤထွံထဲန့ၣ် 18 နံၣ်အတီၢ်ပူၤဒီး ကဲထီၣ်က့ၤ ပှၤဂ့ၤပှၤဘၣ်တဂၤတကးဒံးဘၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်အစုဒုၣ်စုတီၤ, နဘါထုကဖၣ်တၢ်ဒ်လဲၣ် ယသံကွၢ်, အဝဲတဲ ယဘါထုကဖၣ်တၢ်အဂၤတဘၣ်ဘၣ်, အိၣ်ဒၣ်ယဘါထုကဖၣ်တၢ် ကစၢ်ခရံာ်အတၢ်ထုကဖၣ်လီၤ. ဂီၤခီ မုၢ်ဆါခီ ဟါခီ ပဘါထုကဖၣ်တၢ် တၢ်ဝဲန့ၣ်လၢအဝဲအဂီၢ်လီၤ. အဂၤဒုးဘါထုကဖၣ်တၢ်အါအါတဘၣ်, မ့ၢ်ယိၤမုၣ်ဖိ, ဒီးတကးဒံးဘၣ်မ့ၢ်စ့ၢ်ကီးဒၣ်ပှၤစူၢ်က့ၤနာ်က့ၤတၢ်အသီလီၤ. ဘၣ်ဆၣ်ဒီးအဝဲနာ်ဝဲဒၣ် ကစၢ်ခရံာ်တၢ်ထုကဖၣ်, အဂၤဘါထုကဖၣ်တသ့ဘၣ်, ဘါထုကဖၣ်ထီထီတသ့ဘၣ်, ဘၣ်ဆၣ်ဒီးအဝဲပာ်လီၤအသးဂၢၢ်တပၢၢ်လီၤ. လၢအဝၤအဂီၢ်န့ၣ် ဘါထုကဖၣ် 18 နံၣ်အတီၢ်ပူၤန့ၣ် ခဲဒ်ပထံၣ်ဘၣ်လၢ တၢ်ခဲလၢာ်ဘၣ်လီၤဘၣ်စးက့ၤဒီး ဟံၣ်ဖိဃီဖိအိၣ်ဒီးတၢ်မုာ်တၢ်ခုၣ်စ့ၢ်ကီးလီၤ. လၢတၢ်န့ၣ်အဃိသတးဒီး ပဘၣ်တဲဒ် တၢ်လၢကစၢ်ယွၤအမံၤန့ၣ် ပဘၣ်ပာ်ကဲအီၤနီၤ. တၢ်တခါအံၤန့ၣ် ပလဲၤခီဖျိဘၣ်ဆၣ် တဘျီဘျီ ပနီၢ်ကစၢ်ဒၣ်ပဝဲဘၣ်ဆၣ် ပတပာ်ကဲဘၣ်ကစၢ်ယွၤအမံၤအိၣ်ဝဲနီၤ. တၢ်ဆၢကတီၢ်တတီၤတီၤန့ၣ် ပလဲၤတဲဘၣ် နါစံးနါစိၤသ့လီၤ. ပထံၣ်ဘၣ်လၢ ပှၤသးဝံၣ်တၢ် စဲးနီၤလၢကီၢ် UK န့ၣ် အမံၤအိၣ်ဝဲဒၣ် Beatles, ပသးစၢ်အခါန့ၣ်ဒီး တၢ်လၢ Beatles န့ၣ် ပှၤဘၣ်သူၣ်ဘၣ်သးအါယံလီၤနီၤ. အဝဲသ့ၣ်မ့ၢ် favorite music band လီၤ. တၢ်လၢအဝဲသ့ၣ်တဖၣ်န့ၣ် ဒီး ပှၤလၢအသးဝံၣ်တၢ်စဲးနီၤ John Lennon ဘၣ်ဆၣ် အဝဲမ့ၢ်ပှၤတဂၤလၢမံၤဟူသၣ်ဖျါလီၤ. အဝဲအတၢ်သးဝံၣ်သ့ၣ်တဖၣ် ပတုၤလၢမုၢ်မဆါတနံၤ တနီၤနီၤ ပှၤသးပှၢ်တနီၤနီၤက့ၤသးဝံၣ်က့ၤဒံးဘၣ်နီၤ သ့ၣ်နီၣ်က့ၤ ဘၣ်မနုၤလဲၣ် အဝဲသ့ၣ်မ့ၢ်ပှၤလၢအဖျိးအစိၤလီၤ. ဒီးအဝဲသ့ၣ်တဖၣ်န့ၣ် မ့ၢ်လၢအဖျိးအစိၤအဃိသတး မ့ၢ်ဒၣ်သူၣ်ဘီၣ်သးစၢ်ဒီး အဝဲသ့ၣ် ပဘၣ်တဲလဲၣ် ပာ်ထီၣ်ထီအသးလီၤ. တနံၤန့ၣ် BBC လဲၤ interview အီၤ အတၢ်တဲအီၤ John ဧၢ, သုဝဲရဲအံၤန့ၣ် မ့ၢ်သုဘၣ်ဆိၣ်ဂ့ၤလီၤ. ဘၣ်မနုၤလဲၣ် သု ပှၤအဲၣ်သုလၢဟီၣ်ခိၣ်ဒီဘ့ၣ် ဒီးအခဲအံၤန့ၣ် ပမ့ၢ်ဘၣ်တဲလၢ UK န့ၣ် သုဝဲသုအိၣ်ဒၣ်လၢ တၢ်ဖီခိၣ်လီၤမး top of the world လီၤ. လၢတၢ်န့ၣ်အဃိသတးဒီး ပအဲၣ်ဒိးသံကွၢ်နၤတၢ်တခါ သံကွၢ်စ့ၢ်ကီး ဒီးနတၢ်ဘၣ်လီၤဘၣ်စးအိၣ်ဧါ, ဘၣ်လီၤဘၣ်စးအိၣ်ကစီဒီ အဝဲစံး အအံၤဘၣ် ယအဲၣ်ဒိးသံကွၢ်သု, သုမံၤဟူသၣ်ဖျါထဲအံၤ, ဘၣ်ဆၣ်ဒီးတၢ်လၢကစၢ်ခရံာ် Jesus န့ၣ် သုသ့ၣ်ညါ, Did you know Jesus မ့ၢ်နီၤ, အတၢ်တဲ ဒ်တဘျီဒီး John န့ၣ် ယတဲ ဟါ ယသ့ၣ်ညါန့ၣ် တၢ်လၢ Jesus န့ၣ် ဝဲပ Rolling Stone တၢ်န့ၣ် ဝဲ ပ Beatles ကိးဂၤဒဲးန့ၣ် ပသ့ၣ်ညါလီၤ. Mick Jagger အီၤဒီးသ့ၣ်ညါ, Rolling Stone သ့ၣ်ညါ, ယၤအီၤယသ့ၣ်ညါ, ပသ့ၣ်ညါအီၤကိးဂၤဒဲးလီၤ. မ့ၢ်တဲတၢ်ဘျုးတၢ်ဖှိၣ်လီၤ, သုသ့ၣ်ညါအီၤဒ်လဲၣ်. ပသ့ၣ်ညါလၢ တၢ်လၢ Jesus န့ၣ် မ့ၢ်ဝဲဒၣ် superstar လီၤ. Jesus is superstar လီၤ. ဘၣ်မနုၤလဲၣ်န့ၣ် အဝဲန့ၣ် မ့ၢ်ဟီသရၣ်တဘီန့ၣ် တဘျီန့ၣ် ပှၤဟဲကနၣ် 5000 ညါ, တဘျီအဝဲစံးပတြၢၤဒီး မ့မ့ၢ် BBC ပှၤလၢအသံကွၢ်တၢ် interview ဒီး အတၢ်ဘၣ်သးလီၤ. ဒီး John Lennon န့ၣ် အဝဲတအိၣ်ကတီၢ်ဖဲန့ၣ်ဘၣ်, အဝဲ ဆဲးကတဲဒၣ်ဒီး ဘၣ်ဆၣ်ဒီး တၢ်လၢ Jesus န့ၣ် မ့ၢ်ဒၣ် superstar လီၤ. မ့မ့ၢ်ပဝဲ Beatles န့ၣ် မ့ၢ်ဝဲဒၣ် mega star ပဒိးန့ၢ်အီၤလီၤ. ပှၤကမၢကမၣ် ဘၣ်မနုၤနတဲဒ်န့ၣ်လဲၣ်. အဝဲမ့ၢ်ဟီသရၣ်တဘျီန့ၣ် ပှၤဟဲကနၣ် 5000, ဘၣ်ဆၣ်ပဝဲပမ့ၢ်သးဝံၣ်တၢ်လၢ အခဲအံၤ ဘောလုံးကွင်းပူၤန့ၣ် ပှၤဟဲ ဒိကနၣ်ဝဲဒၣ်ယဲၢ်ကလး, အဃိသတးဝဲပ fan န့ၣ် အါန့ၢ် Jesus အဆး လၢ ပကတဲလဲၣ် အဆး 10 အဆး 100 လၢတၢ်န့ၣ်အဃိသတး အဝဲမ့မ့ၢ် superstar န့ၣ် ဝဲပမ့ၢ် mega star လီၤ. တၢ်တခါအံၤ ပှၤရၤလၢဟီၣ်ခိၣ်ဒီဖျၢၣ်ဒီး ပှၤဘၣ်သူၣ်ဘၣ်သး ပှၤနံၤလီၤဘၣ်. နီၢ်နီၢ်တခီန့ၣ် တဲတရီတပါတၢ်, တဲတၢ်ဒ်လီၤတၢ်လီၤနံၤလီၤ. ဘၣ်ဆၣ်ဒီးတမ့ၢ်တၢ်လီၤနံၤလၢအဘျုးအဖှိၣ်အိၣ်ဘၣ်, ကဲထီၣ်တၢ် ပတဲလဲၣ် ပတပာ်ကဲဝဲဒၣ်ကစၢ်ယွၤအမံၤ, ပတပာ်ကဲဝဲဒၣ်ဒီး ပမၤတရီတပါအီၤ, တယံာ်ဘၣ်ဒီး ပှၤအပျုၢ်တဂၤန့ၣ် ဟဲတုၤလၢ John Lennon အကပၤဒီး ထုးထီၣ်ဝဲဒၣ် အဆီလိဘျုးဒီး ခးဝဲဒၣ် John Lennon. နီၢ်နီၢ်တခီ ပှၤတဂၤအသးတထံၣ်ဘၣ်, အသးတထံၣ်ဘၣ်, တသ့ၣ်ညါတၢ်ဂ့ၤတၢ်အၢဘၣ်, ဘၣ်ဆၣ်မ့ၢ်လဲၤမၤန့ၣ် ကျိတခါဖဲလဲၣ်တဘၣ်, ခးဝဲတဘျီဒီး ကျိသၣ်ဃုဖျၢၣ်န့ၣ် လဲၤနုာ်ဝဲဒၣ်လၢ John Lennon အခိၣ်ပူၤ, တဘျီဒီးအခိၣ်နူာ်န့ၣ် ဘၣ်ဒိတဘျီဒီး ပှၤကူစါက့ၤအီၤတန့ၢ်ဒီး လၢတၢ်ဆၢကတီၢ် အူဘူးဖီအပူၤန့ၣ် အဝဲသံဘၣ်တၢ်လီၤ. တုၤလၢ John Lennon သံအလီၢ်ခံန့ၣ် Beatles ဘၣ်ဆၣ် ဒ်သိးပသ့ၣ်ညါဒီး လီၤပျံၤလီၤပြါဒီး ပတုၤလၢခဲအံၤတၢ် ပှၤတဲဒၣ် Beatles ပှၤတသ့ၣ်ညါလၢၤဘၣ်, သူၣ်ဘီၣ်သးစၢ်ခဲအံၤတသ့ၣ်ညါဘၣ်. နီၢ်နီၢ်တခီဒီး မ့ၢ်ကစၢ်ယွၤအတၢ်ပာ်ထီၣ်ထီအဝဲသ့ၣ်လီၤ. အဝဲသ့ၣ်ပှၤဟ့ၣ်အီၤတၢ်ခွဲးတၢ်ယာ်, ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ် လီၤလီၤဆီဆီလီၤ. ပမ့ၢ်ဘၣ်တဲန့ၣ် မ့ၢ်ဝဲဒၣ် တၢ်ဘျုးတၢ်ဖှိၣ်ဖးဒိၣ် ဘၣ်ဆၣ်အဝဲသ့ၣ်တပာ်ကဲကစၢ်ယွၤအမံၤဘၣ်. မၤတရီတပါဝဲ တမ့ၢ်ထဲ John ဘၣ်, ဃုာ်ဒီးအဝဲအတံၤသကိးသ့ၣ်တဖၣ်, ပှၤလၢအသံကွၢ်တၢ်သ့ၣ်တဖၣ် မၤလီၤနံၤလီၤဖးတၢ်. တၢ်တခါအံၤန့ၣ် ပထံၣ်ဘၣ်လၢ တၢ်ကါဒိၣ်စ့ၢ်ကီးလီၤ. ပတဘၣ်မၤဒ်န့ၣ်ဘၣ်. လၢတၢ်န့ၣ်အဃိသတးဒီး ကစၢ်ခရံာ်တဲဝဲဒၣ်ဒ်သိး ပကဘၣ်ပာ်စီဆှံဝဲဒၣ် ကစၢ်ယွၤအမံၤ. ပထံၣ်ဘၣ်လၢ ခ့ခါဆၢကတီၢ်ခဲအံၤ ပှၤအဂၤသ့ၣ်တဖၣ်ဘၣ်ဆၣ် မၤတရီတပါဝဲဒၣ်ကစၢ်ယွၤအမံၤလီၤ. တနီၤနီၤဒီး ပထံၣ်ဘၣ်လၢ line ဖီခိၣ်, တနီၤနီၤလၢတၢ်ပျီ, ပထံၣ်ဘၣ်မၤတရီတပါဝဲဒၣ်. မ့မ့ၢ်ပှၤကလုာ်အဂၤဒီး ပှၤတခီဘီမုၢ်ဖိသ့ၣ်တဖၣ်ဒီး အဝဲသ့ၣ်အကစၢ်ယွၤ နကလဲၤမၤတရီတပါဒ်န့ၣ် အဝဲသ့ၣ်တအဲၣ်ဘၣ်. ဘၣ်ဆၣ်ဝဲပကစၢ်ယွၤ ကဲထီၣ်ဒ်သိး ပှၤမ့ၢ်မၤတရီတပါဘၣ်ဆၣ်န့ၢ်ကစီဒီ, လၢတၢ်န့ၣ်အဃိသတးဒီး တၢ်ထုကဖၣ်အခီၣ်ထံးတဘီအံၤန့ၣ် ကစၢ်ခရံာ်သိၣ်လိပှၤဒ်သိး ပကဘၣ်အိၣ်ဒီးတၢ်ပာ်ကဲဝဲဒၣ်ကစၢ်ယွၤအမံၤတကးဒံးဘၣ် ပကဘၣ်အိၣ်ဒီး တၢ်ပာ်စီဆှံကစၢ်ယွၤအမံၤလီၤ. မ့မ့ၢ်ခံဘီတဘီ, ခံဘီတဘီန့ၣ် နဘီနမုၢ်န့ၣ် မ်ဟဲတက့ၢ် တဲဝဲဒၣ်န့ၣ်, ဖဲအဆၢဖိ 10 န့ၣ် တဲဝဲဒၣ် နဘီနမုၢ်န့ၣ် မ်ဟဲတက့ၢ်. တၢ်လၢကစၢ်ယွၤအဘီအမုၢ်န့ၣ် ပထံၣ်ဘၣ်ဝဲဒၣ် တၢ်ကတိၤလီၤဆီတဖျၢၣ်လၢ New Testament အပူၤအီၤ, ဒီးပှၤခရံာ်ဖိသ့ၣ်တဖၣ် မ့ၢ်ဘါထုကဖၣ်တၢ်မ့ၢ်ဂ့ၤ, မ့ၢ်စံၣ်တဲၤတဲလီၤတၢ်မ့ၢ်ဂ့ၤ, မ့ၢ်ကွဲးလံာ်ကွဲးလဲၢ်မ့ၢ်ဂ့ၤန့ၣ် ပထံၣ်ဘၣ်လၢအဝဲသ့ၣ်စူးကါဝဲဒၣ် ယွၤအဘီအမုၢ်, ယွၤအဘီအမုၢ်. နီၢ်နီၢ်တခီန့ၣ် ကစၢ်ခရံာ်အဝဲ ပာ်ဖျါထီၣ်ဝဲဒၣ် တၢ်လၢယွၤအဘီအမုၢ်တခါအံၤန့ၣ် မ့ၢ်တၢ်လၢအလီၤလိၢ်လီၤလးလီၤဘၣ်. ဒီးအိၣ်ဒီး ပတသ့ၣ်ညါဝဲဒၣ်တၢ်အခီပညီလီၤတံၢ်လီၤဆဲးသ့အဂီၢ်လီၤ. ဘၣ်ဆၣ်ဒီးကစၢ်ခရံာ်အဝဲပာ်ဖျါဝဲဒၣ်ကျဲသၢဘိ ဒ်သိးပကနၢ်ပၢၢ်အါထီၣ်ဘၣ်. တၢ်လၢယွၤအဘီအမုၢ်န့ၣ်မ့ၢ်တၢ်ဒ်လဲၣ်. အခီၣ်ထံးတဘီန့ၣ် တၢ်လၢယွၤအဘီအမုၢ်န့ၣ် မ့ၢ်တၢ်လၢအလဲၤပူၤကွံာ်ဘၣ်ဆၣ်ဒီး အိၣ်ဝဲဒၣ်ဖဲန့ၣ်. စီၤအၤဘြၤဟၣ်သ့ၣ်တဖၣ်, စီၤအံၤစဲးသ့ၣ်တဖၣ်, စီၤယိၤကးသ့ၣ်တဖၣ်, စီၤယၤကိာ်သ့ၣ်တဖၣ် တကးဒံးဘၣ် ပတုၤလၢဝံသ့ၣ်တဖၣ်န့ၣ် အဝဲသ့ၣ်တဲဝဲဒၣ်လၢ ယွၤအဘီအမုၢ်န့ၣ်အိၣ်. လၢတၢ်န့ၣ်အဃိသတးဒီး လၢလံာ်စီဆှံလီၢ်လံၤတကတြူၢ်န့ၣ် ပထံၣ်ဘၣ်လၢယွၤအဘီအမုၢ်, ယွၤအဘီအမုၢ်အိၣ်လီၤ. ဒီးပထံၣ်ဘၣ်လၢကစၢ်ခရံာ်တဲကဒီးဝဲဒၣ် လၢခ့ခါဆၢကတီၢ်ခဲအံၤဘၣ်ဆၣ်ဒီး ယွၤအဘီအမုၢ်န့ၣ်အိၣ်, အိၣ်ဖဲလဲၣ်, အိၣ်လၢပဝဲပပူၤ, ဖဲလံာ်လူၤကၣ်အဆၢဒိၣ် 17 အဆၢဖိ 21 န့ၣ် ပကထံၣ်ဘၣ်လၢ ယွၤအဘီအမုၢ်န့ၣ်အိၣ်ဒၣ်လၢပပူၤလီၤ. အခီပညီန့ၣ် ခဲအံၤဘၣ်ဆၣ်အိၣ်ဒီး ယွၤအဘီအမုၢ်န့ၣ် လၢဆူမဲာ်ညါ လၢ future မ့ၢ်နီၤ, လၢတၢ်ကဟဲတၢ်နာ်က့ အဝဲအိၣ်စ့ၢ်ကီးလီၤ. ပထံၣ်ဘၣ်လၢအဝဲ သိၣ်လိပှၤတၢ်ထုကဖၣ်န့ၣ် ဒ်သိးယွၤအဘီအမုၢ် ကဟဲအဂီၢ်န့ၣ် အဝဲမုၢ်လၢ်ဝဲဒီး မၢပဘါထုကဖၣ် ဒ်သိးကစၢ်ယွၤအဘီအမုၢ်ကဟဲတုၤဝဲဒၣ်. နီၢ်နီၢ်တခီန့ၣ် တၢ်လၢကစၢ်ယွၤအဘီအမုၢ်န့ၣ်မ့ၢ်တၢ်ဒ်လဲၣ်. မ့ၢ်ဝဲဒၣ်တၢ်ဒိကနၣ်ဝဲဒၣ် ကစၢ်ယွၤအကလုၢ်တဒၣ်, တၢ်တဲဝဲဒၣ်ဒ်န့ၣ်. လၢတၢ်န့ၣ်အဃိသတးဒီး ပထံၣ်ဘၣ်လၢ ထံကီၢ်သ့ၣ်တဖၣ်, ပှၤကလုာ်သ့ၣ်တဖၣ် အဝဲသ့ၣ် မ့ၢ်ဖွဲ့စည်းထီၣ်ဝဲဒၣ်, မ့ၢ်မၤထီၣ်ဝဲဘၣ်ဆၣ် တန့ၢ်ဘၣ်မ့ၢ်နီၤ, န့ၢ်ဒၣ်လၢ အိၣ်ဒၣ်လၢပသူၣ်ကံၢ်သးလဲပူၤ, ဒီးကမ့ၢ်ဝဲဒၣ်တၢ်လၢအဟဲဆူမဲာ်ညါ. လၢတၢ်န့ၣ်အဃိသတးဒီး တၢ်တခါအံၤ ပမ့ၢ်ဘၣ်တဲဒ်တၢ်နၢ်ပၢၢ်ကီကစီဒီး ဘၣ်ဆၣ်ဒီးကစၢ်ခရံာ်ပာ်ဖျါဝဲဒၣ်တၢ်သၢဘီ လၢအပူၤကွံာ်ဘၣ်ဆၣ်အိၣ်, အခဲအံၤဘၣ်ဆၣ်အိၣ်ဒီး ဆူမဲာ်ညါဘၣ်ဆၣ်ကအိၣ်ဝဲတၢ် တၢ်မ့ၢ်ဝဲဒၣ်ယွၤအဘီအမုၢ်တဒၣ်. တဘျီဘျီဒီး တၢ်လၢပဝဲပတၢ်မိၣ်န့ၢ်သးလီမ့ၢ်ဂ့ၤ, ပသူၣ်ပသးမ့ၢ်ဂ့ၤဒီး ပဝဲပသးသမူမ့ၢ်ဂ့ၤ, တုၤလၢပမ့ၢ်အးလီၤဆူကစၢ်ယွၤအစုပူၤန့ၣ်, ကစၢ်ယွၤအဘီအမုၢ်န့ၣ် ကအိၣ်လၢပပူၤ. ပထံၣ်ဘၣ်လၢ တရူးတဂၤ အဝဲဘါထုကဖၣ်တၢ်လၢ ကစၢ်ယွၤမ့ၢ်နီၤ, အဝဲမ့ၢ်ဝဲဒၣ်တၢ်အိၣ်ဖှိၣ်ဖိဆံးဆံးလီၤ. ပလဲၤတုၤလၢအဝဲတၢ်အိၣ်ဖှိၣ်န့ၣ် အဝဲတၢ်အိၣ်ဖှိၣ်တမ့ၢ်ဖးဒိၣ်ဘၣ်, အစး အခဲဒုးမ့ၢ်ကဲထီၣ်တၢ်အိၣ်ဖှိၣ်ဖးဒိၣ်. ဘၣ်မနုၤလဲၣ် တုၤလၢအဝဲဘါထုကဖၣ်တၢ်န့ၣ် ပကနၣ်မ့ၢ်နီၤ, ပကနၣ်န့ၣ် တၢ်လီၤဆီဘၣ်ပှၤအိၣ်တခါ, အဝဲတဲဒ် စးထီၣ်လၢယၤ, စးထီၣ်လၢယၤန့ၣ် ဝံသးစူၤဒီး နဘီနမုၢ်ကဟဲ ဒီး တၢ်ဂုၤထီၣ်ပသီထီၣ်ကအိၣ်ဝဲဒၣ်လၢ ပဝဲပတၢ်အိၣ်ဖှိၣ်အပူၤ, အဝဲဘါထုကဖၣ်တၢ်, တၢ်တခါအံၤတၢ်လီၤဆီဘၣ်ပှၤ စးထီၣ်လၢယၤ ဒီးနဘီနမုၢ်ကဟဲ ဒီးပတၢ်အိၣ်ဖှိၣ်န့ၣ် ကဂုၤထီၣ်ပသီထီၣ်အဂီၢ်န့ၣ် ဆိၣ်ဂ့ၤဘၣ်ပှၤတက့ၢ်. အဝဲဘါထုကဖၣ်တၢ်တခါအံၤန့ၣ် တမ့ၢ်တဘျီဘၣ်, အဘျီတဖၣ်အဘျီဒီး ကဲထီၣ်ဝဲဒၣ် ပကတဲလဲၣ် တၢ်လီၤဆီတခါ, ဒီးအဝဲတၢ်အိၣ်ဖှိၣ်ဖိသ့ၣ်တဖၣ် ဘါထုကဖၣ်ဒ်သိးအီၤလီၤ. စးထီၣ်လၢယၤ, နဘီနမုၢ်ကဟဲ ဒီးပတၢ်အိၣ်ဖှိၣ်န့ၣ် ကကဲထီၣ်ဝဲဒၣ်တၢ်ဂုၤထီၣ်ပသီထီၣ်, ဒီးအတၢ်အိၣ်ဖှိၣ်ဖိသ့ၣ်တဖၣ် အဝဲသ့ၣ်မၤလိဝဲဒၣ်ဒီး မၤဝဲဒၣ်ဒ်သိး အဝဲသ့ၣ်အသရၣ်အဃိသတးဒီး တရူးတၢ်အိၣ်ဖှိၣ်န့ၣ် ယံာ်ထီၣ်ယံာ်ထီၣ်ဒီးဒိၣ်ထီၣ် ဖဲအပူၤကွံာ်ပလဲၤတဘျီ ပထံၣ်ဘၣ်လၢပှၤကအိၣ်ညါ 300, 400 အံၤ လၢညါဒုးကအိၣ်ဒၣ် ဟံၣ်ဖိ 30, 40 လီၤ. ဘၣ်ဆၣ် အခဲအံၤကဲထီၣ်လၢ 300, 400 ကဲထီၣ်တၢ်လီၤဆီမ့ၢ်နီၤ, တမ့ၢ်လၢတၢ်ဆၢကတီၢ်ယံာ်ဘၣ်, မ့ၢ်ဒၣ်လၢအဝဲသ့ၣ်အထးထုကဖၣ်အဃိသတး, လၢတၢ်န့ၣ်အဃိသတးဒီး ပဘၣ်နၢ်ပၢၢ်ပဝဲဒၣ်လၢ တၢ်လၢယွၤအဘီအမုၢ်, ကစၢ်ယွၤအဘီအမုၢ်ကဘၣ်ဟဲဝဲဒၣ်, ကဘၣ်အိၣ်လၢပပူၤ, လၢအပူၤကွံာ်ဒုးအိၣ်လံ, တၢ်ခဲလၢာ်န့ၣ် ပကဘၣ်အးလီၤပသးလၢကစၢ်ယွၤအစုပူၤမးဒီး အဝဲအဘီအမုၢ်န့ၣ် ကကဲထီၣ်ကအိၣ်ထီၣ်ဝဲဒၣ်သ့ဝဲဒၣ်န့ၣ်လီၤ. မ့မ့ၢ်လၢသၢဘီတဘီန့ၣ်တဲဝဲဒၣ် ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်နသးတက့ၢ်. ကစၢ်ခရံာ်အတၢ်ထုကဖၣ် တဘီဘၣ်တဘီ တဘီဘၣ်တဘီ ပမ့ၢ်ဆိကမိၣ်ကွၢ်က့ၤန့ၣ် မ့ၢ်တၢ်လၢတၢ်ပှဲၤလီၤ. အါန့ၢ်တၢ်န့ၣ်ဒီး ပဘါထုကဖၣ်တသ့ဘၣ်. ပမ့ၢ်ဘါထုကဖၣ်အါထီၣ်လၢ ပယဆိကမိၣ်ကဲထီၣ်ဒၣ် ဒ်သိးမုၢ်ကတၢ်စံးဝံၤစံးက့ၤ စံးဝံၤစံးက့ၤ, အဝဲအတၢ်ထုကဖၣ်သၢဘီတဘီတဲဝဲဒၣ် ဒ်လၢမူခိၣ်အသိးန့ၣ်, တၢ်လၢမူခိၣ်ဒီးပသ့ၣ်ညါကိးဂၤဒဲးလီၤ. မ့ၢ်ဝဲဒၣ်တၢ်လၢတၢ်ပှဲၤလီၤ. မ့မ့ၢ်ပယီၤတဲဒၣ်လၢ ကောင်းကင်ဘုံမှာ ပြည့်စုံသကဲ့သို့ အခီပညီန့ၣ်ဒ် ဒ်လၢမူခိၣ်အသိး တၢ်လၢတၢ်ပှဲၤ, တၢ်လၢတၢ်ပှဲၤသ့ၣ်တဖၣ် မ့ၢ်ဝဲဒၣ် ဒ်သိးလၢဟီၣ်ခိၣ်ချၢကအိၣ်အသိး, မ့မ့ၢ်လၢမူခိၣ်ဒီးကစၢ်ယွၤတၢ်ဘၣ်အသးန့ၣ် လၢပှဲၤခဲလၢာ်ခဲဆ့လီၤ. တၢ်တြီတအိၣ်ဘၣ်, တၢ်မၤတံာ်တာ်တအိၣ်ဘၣ်, တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်မ့မ့ၢ်လၢဟီၣ်ခိၣ်ဒုးတမ့ၢ်ဒ်န့ၣ်ဘၣ်. ပထံၣ်ဘၣ်လၢဟီၣ်ခိၣ်အပူၤဒုး ကစၢ်ယွၤတၢ်ဘၣ်အသးကၢ်လီၤမ့ၢ်နီၤ, မ့ၢ်လၢ မုၣ်ကီၤလံၢ် အစိအကမီၤဖးလၢ်, အိၣ်လၢတၢ်ခံးတၢ်နၤအဖီလာ်, ဒီးပှၤကလုာ်သ့ၣ်တဖၣ်လၢ အဝဲသ့ၣ်လီၤပြံလီၤပြါ, ကဲထီၣ်သးတၢ်လီၤဖးဒီးကစၢ်ယွၤအတၢ်ဘၣ်အသး, လၢတၢ်န့ၣ်အဃိသတးဒီး ကစၢ်ယွၤပာ်ဝဲဒၣ်တၢ်လၢတၢ်ဘၣ်အသးသ့ၣ်တဖၣ်န့ၣ် တလၢပှဲၤလၢဟီၣ်ခိၣ်ဘၣ်. ဒ်သိးကလၢပှဲၤအဂီၢ်န့ၣ် ပဘၣ်ဘါထုကဖၣ်ဝဲဒၣ်, ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး, လၢမူခိၣ်ဒုးတၢ်ခဲလၢာ်လၢပှဲၤ, မ့မ့ၢ်လၢဟီၣ်ခိၣ်ဒုးတၢ်ခဲလၢာ်န့ၣ် တလၢပှဲၤဘၣ်, အိၣ်ဒီးတၢ်လီၤတူာ်လီၤကာ်, ပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ်အါမး, ပနၢ်ပၢၢ်လၢမူခိၣ်ဘီမုၢ်ဒုးတၢ်ဆူးတၢ်ဆါတအိၣ်ဘၣ်, ဘၣ်တဲလဲၣ် ခဲပယီၤတဲဒၣ်လၢ ကပ်ရောဂါ သ့ၣ်တဖၣ်, တၢ်တရၢန့ၣ်တအိၣ်ဘၣ်. ဘၣ်ဆၣ်မ့မ့ၢ်လၢဟီၣ်ခိၣ်ပူၤဒီး ပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ်အိၣ်, ကဲထီၣ်ဝဲဒၣ် Omicron ဧါ, ကဲထီၣ်ဝဲဒၣ် COVID ဧါ, ကဲထီၣ်ဝဲဒၣ်လၢၢ်တၢ်ဆါ, မ့တမ့ၢ်ကဲထီၣ်ဝဲဒၣ်တုပ်ကွေးဧါ, ကဲထီၣ်ဧါ, ဒီးပှၤဘၣ်ဟီၣ်ဘၣ်ယၢၤဝဲဒၣ် မ့ၢ်လၢတၢ်လီၤဖးသ့ၣ်တဖၣ်. ဖဲအပူၤကွံာ် COVID ခါန့ၣ် ပထံၣ်ဘၣ်လၢ ပသရၣ်တဂၤ, သရၣ်ဒိၣ်တဂၤန့ၣ် အဝဲ လဲၤပာ်လီၤဝဲဒၣ်ပှၤ, ပှၤသံမ့ၢ်နီၤ, လဲၤပာ်လီၤဝဲအတၢ်အိၣ်ဖှိၣ်ဖိလၢ ထိၣ်ဘ့ၣ်ဒီး လဲၤထံၣ်လိာ်သးလၢယၤ, ဒီးသရၣ်တဂၤအံၤ အမ့ၢ်သရၣ်ဖးဒိၣ်လီၤ. ဒီးအဝဲထံၣ်ယၤတဘျီတဲဒၣ်ဟါ, ယထံၣ်ဘၣ်နၤယသးခုလီၤ, ခဲလါ December န့ၣ် ယကမၤတၢ်ဖျီစ့လီၤ. ဒီးအဃိန့ၣ် ပသးခု, အဃိသတး December န့ၣ် ဟဲ, နဘၣ်ဟဲ စံၣ်တဲၤတဲလီၤတၢ်လၢ ယမူးယပှဲၤလီၤ. အဝဲသ့ၣ်ကတဲာ်ကတီၤဝဲဒၣ် ကနၣ်မ့ၢ်သရၣ်ဖးဒိၣ်စ့ၢ်ကီးအဃိသတးဒီး အဖိခံဂၤဘၣ်ဆၣ်မ့ၢ်လၢပှၤနၢ်လိၣ်, အဝဲကွဲယၤဒီးယဲန့ၣ် ယတဲလီၤလံဧါ, နမ့ၢ်ဒိးပှၤထီၣ်ညၣ်ဒုဒီး ပကလဲၤန့ၣ်, နမ့ၢ်တဒိးပှၤထီၣ်ညၣ်ဒု ပလဲၤတကဲဘၣ်. ဒီးပမၤနီၢ်ဃာ် ပ ပတဲလီၤပသးလီၤလ့လီၤပသးဒီး ပကွဲးနီၣ်ဃာ်ကကနးနး ဘၣ်ဆၣ်ဒီးတုၤလၢလါ October န့ၣ် အဝဲဘၣ် COVID ဒီး တၢ်အိၣ်ဖှိၣ်ဖိသ့ၣ်တဖၣ်ဂုာ်လီၤ လၢအဝဲအဂီၢ်လီၤ. တၢ်လၢတၢ်ပှဲၤခဲလၢာ်လီၤ. ပှၤတၢ်လီ oxygen, oxygen အိၣ်အဖျၢၣ် 20, ပှၤရဲၣ်လီၤကျဲၤလီၤဃာ် လိၣ်ဖဲလဲၣ်, ကသံၣ်မနုၤလဲၣ်, လိၣ်ဖဲလဲၣ်, ပှၤမၤန့ၢ်အီၤခဲလၢာ်လီၤ. ဒီးအဟံၣ်ဒီးဘူးဒီးတၢ်ဆါဟံၣ်စ့ၢ်ကီးလီၤ. ပှၤတီၢ်လီၤတၢ်ဆါဟံၣ် ပှၤကွၢ်ထွဲအီၤမုၢ်မုၢ်နီၢ်နီၢ် ဘၣ်ဆၣ်ဒီး အသးသမူတထီၣ်ဘၣ်, အသးသမူလီၤဖျုးလီၤ. ကစၢ်ယွၤကိးက့ၤအီၤဒီး အဝဲ ဖဲလါ October ဒီး အဝဲက့ၤဝဲလီၤ. ဘၣ်ဒီးတုၤလၢလါ December ဒီး တၢ်ဖျီန့ၣ် ကမၤဝဲတၢ်ဖျီန့ၣ် ကတဲာ်ကတီၤဘၣ်ဆၣ် ကဲထီၣ်အတၢ်ခီလီၤ ယဲနာ်က့ ယတအီၣ်ဘၣ်ထီၣ်ညါလၢၤဘၣ်. အဝဲဟံၣ်ဖိဃီဖိဘၣ်ဆၣ် အိၣ်ဒီးတၢ်သူၣ်အုးသးအုးလီၤ. ဘၣ်မနုၤအဃိသတးလဲၣ်. ဘၣ်မနုၤအဃိသတးလဲၣ်. အခဲအံၤန့ၣ် ပထံၣ်ဘၣ်လၢတၢ်ဆူးတၢ်ဆါသ့ၣ်တဖၣ်အဃိသတးဒီး ပှၤဟီၣ် ပှၤယၢၤဝဲဒၣ်တၢ်လီၤဖးသ့ၣ် မ့ၢ်ဒၣ်လၢပှၤကညီသ့ၣ်တဖၣ်အဃိလီၤ. နီၢ်နီၢ်တခီဒီး ပထံၣ်ဘၣ်လၢပှၤကညီအဃိသတးဒီး တၢ်ဆူးတၢ်ဆါကဲထီၣ် တကးဒံးဘၣ် ပထံၣ်ဘၣ်လၢတၢ်ဒုးတၢ်ယၤသ့ၣ်တဖၣ် ပနၢ်ဟူဘၣ်ကိးမုၢ်နံၤလီၤ. မ့ၢ်တမ့ၢ်ထဲပထံပကီၢ်ဘၣ် ဒ်သိး Ukraine သ့ၣ်တဖၣ် ဒ်သိးလၢတၢ်လီၢ်အဂၤသ့ၣ်တဖၣ်လၢတၢ်ဒုးတၢ်ယၤကဲထီၣ် ပှၤသံလီၤ. ပှၤသံလီၤ ကဲထီၣ်တၢ်ဟီၣ်တၢ်ယၢၤလီၤ တၢ်တမုာ်တခုၣ်အိၣ်လီၤ. ဘၣ်မနုၤအဃိသတးလဲၣ် မ့ၢ်ဒၣ်လၢပှၤကညီသ့ၣ်တဖၣ်အဃိလီၤ. ပှၤကညီအဃိသတးဒီး တၢ်ဒုးတၢ်ယၤသ့ၣ်တဖၣ်ကဲထီၣ် နစိာ်ထီၣ်ကျိ ယစိာ်ထီၣ်ကျိ, နစိာ်ထီၣ်ဃဲၤ ယစိာ်ထီၣ်ဃဲၤဒီး တၢ်အၢတၢ်သီသ့ၣ်တဖၣ်နုာ်လီၤ ဒီးတၢ်ကဲထီၣ်ဝဲဒၣ် တၢ်ဟးဂူာ်ဟးဂီၤ မ့ၢ်ဒၣ်လၢပှၤကညီအဃိလီၤ. တဘၣ်ဝဲ တမ့ၢ်ဝဲဒၣ်ကစၢ်ယွၤတၢ်ဘၣ်အသးပထံၣ်ဒီး ဝံၤဒီးတကးဒံးဘၣ် ထံဒိၣ် ခဲ မြစ်ကြီးနား ထံဒိၣ်ကံကဲး ဒီး အဝဲဒိၣ်မံဝံၤဒီး 13 သီမံပှဲၤဒီး ဟီကတၢၢ်ကဒိၣ်လီၤ. တၢ်ခါန့ၣ်မ့ၢ်ဝဲဒၣ် formula လီၤ. လၢတၢ်န့ၣ်အဃိသတးဒီး ကစၢ်ယွၤတၢ်ဘၣ်တ့သ့ၣ်တဖၣ် ဟးဂူာ်ဟးဂီၤဝဲဒၣ် ဒီး ယသကိးအိၣ်တဂၤဘၣ်, ယသကိးန့ၣ်မ့ၢ်တၢ်အိၣ်ဖှိၣ်သရၣ်, အမါတဂၤအံၤန့ၣ် အဝဲတၢ်ဖံးတၢ်မၤလီၤဆီလီၤ. လီၤဆီဒ်လဲၣ်န့ၣ် အဝဲန့ၣ် ပှ့ၤဝဲဒၣ် ကစၢၢ်သ့ၣ်တဖၣ်လၢ ပဒိၣ်အအိၣ် ဒီးပဒိၣ်မံဆါအီၤန့ၣ် အဝဲဟံးထီၣ်ဝဲဒၣ် ကစၢၢ်ဝဲန့ၣ်ဒီး မၤလီၤကရဲဝဲလီၤ. တဲနုာ် ခူၣ်ဝဲ ခူၣ်ဝဲဝံၤဒီး တဲနုာ်ဝဲလၢ ကဟၣ်ပူၤဝံၤဒီး အဝဲသ့ၣ်မၤလီၤကရဲဝဲ, မၤလီၤကရဲဝဲမံဝံၤဒီး အဝဲသ့ၣ်ဆါကွံာ်ဝဲ ဒ်သိးပှၤကလဲၤဒါလီၤဝဲဒၣ်ကျဲသ့ၣ်တဖၣ် မနုၤအမတၤ, အခီပညီန့ၣ် လၢၢ်ကစၢၢ်သ့ၣ်တဖၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ဟါမၢ်ဘၣ်. တမ့ၢ်လၢပှၤဂၤအဃိဘၣ်, မ့ၢ်ဒၣ်လၢအဝဲအဃိလီၤ. ကစၢ်ယွၤစုတၢ်ဘၣ်တ့ ပမ့ၢ်ကွၢ်ဒီးဃံဃံလၤလၤကစီဒီ, ဘၣ်ဆၣ်ဒီး မ့ၢ်လၢပတၢ်မိၣ်န့ၢ်သးလီအါ, တၢ်တခါအံၤန့ၣ် ပတပာ်လုၢ်ပာ်ပှ့ၤဝဲဒၣ်ကစၢ်ယွၤ အတၢ်စုလီၢ်ခီၣ်ခိၣ်ဒီး တၢ်ခဲလၢာ်န့ၣ်ဟးဂီၤကွံာ်, ဒီးခဲအံၤပသ့ၣ်ညါဘၣ်လၢထံဒိၣ်နိယွၤလံ. လၢညါဒ်ကစၢ်ယွၤတ့ဃာ်တၢ်ခဲလၢာ်န့ၣ် ဘၣ်လၢဟးမိၣ်န့ၢ်အိၣ်အပှဲၤလီၤ. ပဝဲပအိၣ်လၢဖးဒိၣ်ပျီဒီး ပသဝီကပၤန့ၣ်အိၣ်ဝဲဒၣ် မိၢ်အဲလၢာ်ကျိ, ထံကျိ ထံကျိဃံဃံလၤလၤလီၤ. ဘၣ်ဆၣ်ဒီးခဲအံၤဒ် ပှၤသးလီလီမ့ၣ်အူဒီး ပှၤလဲၤပံးတဘျီဒီး တဘျီဒီး ထံကလဲၤတၢ်ကျိၤကွၢ်တအိၣ်လၢၤ, ကဲထီၣ်ဝဲဒၣ် တၢ်လၢတၢ်စူၢ်ခါန့ၣ် ထံဒိၣ်နိယွၤ လၢညါထံတဒိၣ်နီတဘျီ ခဲဒၣ်ထံဒိၣ်, ဒီးအဝဲသ့ၣ်အတမၢၢ်မံကၣ်ဒီး ကဲထီၣ်တၢ်ကီတၢ်ခဲ, ပမ့ၢ်ဘၣ်တဲဒ် တၢ်ခဲလၢာ်န့ၣ်တမ့ၢ်ဝဲဒၣ် ကစၢ်ယွၤတၢ်ဘၣ်သးဘၣ်ဆၣ်, ပဝဲကိးဂၤဒဲးန့ၣ် ပမၤကမၣ်တၢ်, လၢတၢ်န့ၣ်အဃိသတးဒီး ပထံၣ်ဘၣ်လၢ တၢ် ဒ်သိးမူခိၣ်အသိး တၢ်ကမၤအသးလၢဟီၣ်ခိၣ်ချၢအခီပညီဒ် ပဘၣ်ကနၣ်ဝဲဒၣ်ယွၤအကလုၢ်ကထါမး, ဘၣ်ဃးဒီးတၢ်ဒိကနၣ်ယွၤအကလုၢ်ကထါ ပဒိတၢ် ပဂံၢ်စၢ်ဘါစၢ်, လၢတၢ်န့ၣ်အဃိသတး ဘၣ်ဘါထုကဖၣ်တၢ် ဒ်သိးပှၤကိးဂၤဒဲးကဒိကနၣ်ဝဲဒၣ် ကစၢ်ယွၤအကလုၢ်ကထါသရၣ် ဒ်လၢမူခိၣ်အသိး မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. မ့ၢ်ဒၣ်ထဲကစၢ်ယွၤတၢ်ဘၣ်အသးလီၤ. တနံၤညါအံၤန့ၣ် ပသ့ၣ်ညါဘၣ်လီၤ. ကစၢ်ယ့ၣ်ၡူးခရံာ်အဝဲ မၢလီၤဝဲဒၣ်တၢ်သၢမံၤ ဒ်သိးပကဘၣ်ဘါထုကဖၣ်တၢ် အ frame တခါအံၤမ့ၢ် frame လၢအလီၤတံၢ်လီၤဆဲးအဃိသတး ပကပာ်လုၢ်ပာ်ပှ့ၤအီၤသၢဘီ, မ့မ့ၢ်လၢပဝဲဒၣ် ပှၤကညီသ့ၣ်တဖၣ်အဂီၢ် ပဝဲပဂီၢ်သ့ၣ်တဖၣ်ဘၣ်ဆၣ် ကစၢ်ယွၤပာ်လီၤ ကစၢ်ခရံာ်ပာ်လီၤတ့ၢ်န့ၢ်ပှၤတၢ်ဘျၢသၢခါ, အခီၣ်ထံးတမံၤန့ၣ် ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢ မုၢ်မဆါတနံၤတက့ၢ်. အခီပညီ ကိးလၢတနံၤအဂီၢ်တနံၤအဂီၢ်, တၢ်တခါန့ၣ် ပသ့ၣ်ညါဘၣ်လၢကစၢ်ယွၤအဝဲ ပာ်လုၢ်ပာ်ပှ့ၤဝဲဒၣ်ပနီၢ်ခိ ဒ်သိးပကအီၣ်ဘၣ်အီဘၣ်. ကစၢ်ယ့ၣ်ၡူးခရံာ်အိၣ်လၢဟီၣ်ခိၣ်ချၢအခါန့ၣ် ပထံၣ်ဘၣ်လၢအဝဲကူစါယါဘျါဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်တကးဒံးဘၣ်, အဝဲသ့ၣ် အဝဲဒၣ် ဒုးအီၣ်ဝဲဒၣ်ပှၤ ဒ်သိးပှၤ လၢအသူၣ်ဝံၤ ပှၤလၢအအဲၣ်ဒိးအီၣ်တၢ်သ့ၣ် ပှၤလၢအသူၣ် ပှၤလၢအလီၤဒိသ့ၣ်တဖၣ် အီၣ်ဘၣ်အီဘၣ်အဂီၢ်န့ၣ် အဝဲဟ့ၣ်ဝဲတၢ်ဆၢကတီၢ်, ပထံၣ်ဘၣ်ဝဲဒၣ်လၢ လံာ်စီဆှံပူၤ အဝဲမၤတၢ်လီၤလးတခါ လၢ Julie Reed သဝီတခါ ဘူးလၢ Bethesda တၢ်တခါအံၤန့ၣ် ပထံၣ်ဘၣ်လၢ ပှၤအိၣ် 5000 ဘၣ်ဆၣ်ဒီး တုၤလၢပှၤ 5000 အံၤ အဲၣ်ဒိးအီၣ်တၢ်အီတၢ်အခါန့ၣ် တၢ်အီၣ်တအိၣ်ဘၣ်. လၢပှၤကမျၢၢ်အကျါန့ၣ် ချုးဝဲဒၣ် ပှၤတဟ့ၣ်အီၤဘၣ်. နီၢ်နီၢ်တခီ ပဘၣ်ဆိကမိၣ်တၢ် တၢ်လၢပှၤယူဒၤဖိသ့ၣ်တဖၣ် အဝဲသ့ၣ်မ့ၢ်လဲၤတၢ်တတီၤဘၣ်တတီၤန့ၣ် တမ့ၢ်လဲၤထဲအစုယၤခီဘၣ်. အဝဲသ့ၣ်ပာ်ဝဲဒၣ် တၢ်ဖိတၢ်လံၤပာ်ဝဲခံကလုာ်ထီဘိလီၤတဒၣ်. ဘၣ်မနုၤလဲၣ်န့ၣ် ထံခါဆၢကတီၢ်ခဲအံၤ ပကထံၣ်ဘၣ်ဖိဒံဖိသၣ်သ့ၣ်တဖၣ် ပှၤသးစၢ်သ့ၣ်တဖၣ် ပှၤသးပှၢ်ဒၣ်ယဲ မ့ၢ်လဲၤတၢ်န့ၣ် အကၠီဘိအ့ၣ်ပာ်မး backpack ပာ်မး ပှၤကိးဂၤဒဲးအိၣ်ဒီးကၠီဘိအ့ၣ်လီၤ. ကၠီဘိအ့ၣ်တပာ် ပှၤလဲၤတၢ်တထံၣ်ဘၣ်. ပထံၣ်ဒၣ်ပှၤဖိသၣ်ဂ့ၤ သးစၢ်ဂ့ၤ သးပှၢ် ပှၤစီၣ်ပှၤကၠီဘိအ့ၣ် အခီပညီန့ၣ် တၢ်ပီးတၢ်လီလၢပလိၣ်သ့ၣ်တဖၣ် ပတၢ်နုာ် ဒီးပလဲၤစိာ်ဝဲဒၣ်. မ့မ့ၢ်ပှၤယူဒၤဖိသ့ၣ်တဖၣ် အဝဲသ့ၣ်လဲၤစိာ်တၢ်ခံမံၤတဒၣ်. အခီၣ်ထံးတမံၤန့ၣ် မ့ၢ်ဒၣ်ကျီၢ်ဖိ ဒ်သိးအဝဲသ့ၣ်ကဒါလီၤဒီးကမံလီၤဝဲအဂီၢ်, အဝဲသ့ၣ်မ့ၢ်လၢပှၤမံလီၤတၢ်ဆူၣ်လီၤ. ဒိကနၣ်တၢ်အီၤမံလီၤ အီၣ်ဒီးမံလီၤဆူၣ် လၢတၢ်န့ၣ်အဃိသတးဒီး လဲၤတၢ်လီၢ်တတီၤတတီၤ ဒ်သိးတဘၣ်အၢအဂီၢ် အဝဲသ့ၣ်မ့ၢ်ပှၤအအဲၣ်တၢ်ကဆှဲကဆှီတဒၣ် လၢတၢ်န့ၣ်အဃိသတးဒီး ဟးစိာ်ဝဲဒၣ် map တခါဘၣ်, အခီပညီန့ၣ် ကျီၢ်ဖိတခါဘၣ်. တၢ်ဝဲန့ၣ် ပာ်ဒၣ်ပှၤကိးဂၤဒဲး ခံမံၤတမံၤန့ၣ် ပာ်ဃုာ်လၢ ဆဲဖိတဖျၢၣ်ဘၣ်. အခီပညီန့ၣ် ဆဲဖိန့ၣ် တဲနုာ်ဝဲတၢ်အီၣ်တၢ်အီဒီးလဲၤတၢ်. ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် တအီၣ်ပှၤတၢ်နါစိၤဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်အဲၣ်တၢ်ကဆှီ တၢ်အီၣ်တၢ်အီမ့ၢ်တကဆှီ တၢ်အီၣ်တၢ်အီမ့ၢ်တမ့ၢ်ဒ်သိးအဝဲသ့ၣ်အလုၢ်အလၢ်န့ၣ် အဝဲသ့ၣ်တအီၣ်အဃိသတး ဟးတပူၤတပူၤဟးစိာ်ဝဲဒၣ် အဝဲသ့ၣ်အဆဲဖိဒီးဃုာ်ဒီးအတၢ်အီၣ်တၢ်အီ. ပသ့ၣ်ညါဘၣ်လီၤ. နလဲၤဆူကီၢ်ယူဒၤ ပတုၤလၢခ့ခါဆၢကတီၢ်ခဲအံၤန့ၣ် တၢ်အီၣ်တၢ်အီရၢန့ၣ် ဒ်သိးပအီၣ်တၢ်အီတၢ်တမ့ၢ်ဘၣ်. အဝဲသ့ၣ်တၢ်အီၣ်တၢ်အီသ့ၣ်တဖၣ်န့ၣ် နမ့ၢ်ကွၢ်ဒီးကဆှဲကဆှီ နမ့ၢ်ကွၢ်ဒီး အဝဲသ့ၣ်တဲဒၣ်လၢ holy ဘၣ် အခီပညီန့ၣ် စီဆှံဘၣ် တၢ်အီၣ်လၢအစီဆှံ အဝဲသ့ၣ်အီၣ်ဝဲ တၢ်လၢကစၢ်ယွၤတဘၣ်အသးန့ၣ်တအီၣ်ဘၣ်. အဝဲသ့ၣ်ပာ်အသးဒ်န့ၣ်အဃိသတး လဲၤတပူၤဂ့ၤတပူၤဂ့ၤ စိာ်ဒီး အဝဲသ့ၣ်တၢ်အီၣ်အဆဲလီၤ. ဖဲန့ၣ်အခါန့ၣ်မ့ၢ် ဘၣ်ဆၣ်ဒီးတုၤလၢကစၢ်ခရံာ်ချုးဝဲန့ၣ် တထံၣ်လၢပှၤဟဲစိာ်တၢ်အီၣ် မ့တမ့ၢ်ဒီးပှၤတဟ့ၣ်အီၤဃီဧါ တဲတဘၣ် ပှၤလၢအဟ့ၣ်တၢ်န့ၣ် အိၣ်ဒၣ်ထဲဖိသၣ်တဂၤ, ဖိသၣ်တဂၤအံၤဟ့ၣ်ဝဲဒၣ်ညၣ်ဖိခံဘ့ၣ်ဒီး ကိၣ်ဖိယဲၢ်ဖျၢၣ်, ကိၣ်တခါန့ၣ် တမ့ၢ်ကိၣ်လၢအဂ့ၤစ့ၢ်ကီးဘၣ်. ပယီၤတဲဒၣ်လၢ မုၢ်ယီၤစဘါ ပှၤမၤဝဲဒၣ်လၢ ဃုလၢ ပှၤဒိးဝဲဒၣ်ဆၣ်ဖိကီၢ်ဖိအတၢ်လီၤ. တမ့ၢ်ဝဲဒၣ် ယိၤစ့ၢ်ကီးဘၣ်, တမ့ၢ်ဝဲဒၣ်စ့ၢ်ကီး ဃုလၢအကပုာ်စ့ၢ်ကီးဘၣ်. လၢတၢ်န့ၣ်အဃိသတးဒီး ပနၢ်ပၢၢ်လၢဖိသၣ်တဂၤအံၤ တမ့ၢ်ဖိသၣ်လၢအကဲဒိၣ်ဘၣ်, မိၢ်ပၢ်ကမ့ၢ်ဒၣ်ပှၤလၢအဖှီၣ်, ဘၣ်မနုၤလဲၣ်န့ၣ် ပှၤလၢအဖှီၣ်မးလၢအီၣ်ဝဲဒၣ်ကိၣ်နါစိၤတခါအံၤဘၣ်, ကိၣ်တခါအံၤန့ၣ် မ့ၢ်ဘၣ်တဲန့ၣ် မ့ၢ်ဒၣ်ပှၤဖှီၣ်ဖိယာ်ဖိအတၢ်အီၣ်တကးဒံးဘၣ်, မ့ၢ်စ့ၢ်ကီး ဆၣ်ဖိကီၢ်ဖိပှၤဒိးအီၣ်ဝဲဒၣ်. အဃိသတးဒီး ပမ့ၢ်ဘၣ်တဲလၢ ပထံပကီၢ်လၢပကတဲလၢဃုနံၣ်ဘၣ်နီၤ, အဒ်န့ၣ်စ့ၢ်အဃိသတးဒီး မ့ၢ်ဒၣ်ပှၤအဖှီၣ်လီၤ. ဒီးခံမံၤတမံၤလီၤန့ၣ် ပထံၣ်ဘၣ်လၢ ပှၤဟ့ၣ်လီၤဝဲဒၣ် ညၣ်ဖိခံဘ့ၣ်, ညၣ်တခါန့ၣ် တမ့ၢ်ညၣ်အဒိၣ်ဘၣ်, ညၣ်ဖိလီၤ, ညၣ်ဆံးဆံးဖိ, ဒီးပှၤစံးဃာ်လၢအံသၣ်အဃိသတးဒီး ပကဘၣ်တဲလဲၣ် မ့ၢ်ဒၣ် တမ့ၢ်ဝဲဒၣ်ညၣ်လၢအဒိၣ်အမုၢ်အဘဲဘၣ်, တမ့ၢ်ညၣ်လၢအလုၢ်ဒိၣ်ပှ့ၤဒိၣ်ဘၣ်. ဘၣ်ဆၣ်ဒီး အဝဲဟ့ၣ်လီၤဝဲဒၣ်ဆူ ကစၢ်ခရံာ်အအိၣ်ဒီး တၢ်တခါအံၤကဲထီၣ်ဝဲဒၣ်တၢ်လီၤလးဘၣ်နီၤ, ကစၢ်ခရံာ်ဆိၣ်ဂ့ၤဝဲဒၣ် ညၣ်ဖိခံဘ့ၣ် ဒီးကိၣ်ဖိယဲၢ်ဖျၢၣ်, မ့ၢ်ဒၣ်ပှၤဖှီၣ်ဖိအတၢ်အီၣ်တၢ်အီလီၤ. ဘၣ်ဆၣ်ဒ်သိးနသးကမူအဂီၢ်ဒီး နအီၣ်နဟၢဖၢပှဲၤဒီးနဂံၢ်နဘါအိၣ်လီၤဘၣ်. တမ့ၢ်လၢတၢ်လၢအဂ့ၤဘၣ်ဆၣ်, တမ့ၢ်လၢအဘဲဘၣ်ဆၣ်, တမ့ၢ်လၢလုၢ်ဒိၣ်ပှ့ၤဒိၣ်ဘၣ်ဆၣ်, ကဲထီၣ်ဝဲဒၣ် တၢ်ဆိၣ်ဂ့ၤဖးဒိၣ်ဘၣ်နီၤ. လၢတၢ်န့ၣ်အဃိသတး ပသ့ၣ်ညါဘၣ်လၢ ကစၢ်ခရံာ်တဂၤအံၤ မ့ၢ်ပှၤလၢအဒုးအီၣ်ပှၤသ့, တဘျီဘျီဒီး ပအိၣ်လၢဟီၣ်ခိၣ်ချၢဒီး တၢ်ဟဲနုာ်အီၤစှၤ, ခ့ခါဆၢကတီၢ်ခဲအံၤ ပကိးဂၤဒဲး ပကွၢ်ဆၢၣ်မဲာ်ဘၣ် တၢ်ဟဲနုာ်စှၤ, ပမၤန့ၢ်စ့စှၤ, ပမၤန့ၢ်လါလဲစှၤ, ဘၣ်ဆၣ်ဒီး တၢ်လၢအဟးထီၣ်အီၤအါမးလီၤ. ပကိၢ်ပဂီၤတၢ်လီၤ, ပကမၤဒ်လဲၣ်, ပ budget တခါအံၤ တၢ်ကီတၢ်ခဲလီၤ, ပသးလီမနုၤမနုၤ, ပအဲၣ်ဒိးအီၣ်မနုၤမနုၤ, ပဘၣ်ကူစါယါဘျါပသး, ပဖိရၢပဘၣ်လံာ်ပာ်အီၤကၠိ, စ့လၢာ်, ဘၣ်ဆၣ်ပ income အီၤန့ၣ် စှၤမးလီၤ. ပ encounter မးလီၤ. ပကမၤဒ်လဲၣ်, ပမၤတဘၣ်ဘၣ်. ဘၣ်ဆၣ်ဒီးပဘၣ်ဟံးန့ၢ်တၢ်မၤလိဖဲအံၤလၢ တၢ်လၢကစၢ်ယွၤတဂၤန့ၣ် မၤအါထီၣ်ပတၢ်သ့ဘၣ်နီၤ. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤ ပမ့ၢ်ဃ့ဘါထုကဖၣ်တၢ်အိၣ်တခါအံၤဒီး ပသ့ၣ်ညါဘၣ်လၢကစၢ်ယွၤတဂၤအံၤမ့ၢ်ပှၤလၢအဟံးန့ၢ်မူဒါ လၢတၢ်န့ၣ်အဃိသတး တၢ်လၢကိၣ်ဒီးမ့ၢ်တၢ်ကါဒိၣ်လီၤ. တၢ်အီၣ်တၢ်အီတအိၣ်ဘၣ်န့ၣ်ဒီး ပကအီၣ်အဂီၢ်န့ၣ် တၢ်တအိၣ်နီတမံၤဘၣ်ဒီး ကကဲထီၣ်ဝဲဒၣ် တၢ်လီၤတူာ်လီၤကာ်ဒီး ပကဂံၢ်စၢ်ဘါစၢ် ပကမၤန့ၢ်တၢ်ဆူးတၢ်ဆါ ဒီးလီၢ်ခံတနံၤဒ်တၢ်ကဟးဂီၤခဲလၢာ်လီၤ. လၢတၢ်န့ၣ်အဃိသတး ကိၣ်မ့ၢ်တၢ်လၢအကါဒိၣ်တခါ ပလဲၤဆူကၠၤအ့ ပထံၣ်ဘၣ် သရၣ် တၢ်အိၣ်ဖှိၣ်သရၣ်တဂၤ အဖိအိၣ် 12 ဂၤညါ ဒီးယကွၢ်ဒီးတၢ်တခါအလါ တၢ်တခါနးမးလီၤ. အဖိ 12 ဂၤ ရ့ကနံၤဧါ ဒီး ယတဲ နဖိခဲလၢာ်ပှဲၤ 19 ဂၤတဲဒၣ် ဒီးအဝဲနွံဂၤလဲၣ် တမ့ၢ်ဘၣ် အဝဲနွံဂၤန့ၣ်မ့ၢ်ပှၤဖိၣ်ဃဲဖိသၣ် ယဒုးကဲထီၣ်ဒုးသးယဖိဒီး ယပာ်ဒုးသးယဖိဒီး အဝဲအသကိးစ့န့ၣ် လၢအမဲာ်ညါအီၤဒီး ပှဲၤအလီၢ်ခံအီၤ ပှဲၤပှၤဘၣ်မၤခံဘ့ၣ်ညါ အဖိခဲလၢာ်န့ၣ် မ့ၢ်တဲ 19 ဂၤဒီး ပကွၢ်တဘျီဒီး အိၣ်ဒၣ်လၢဒဲပူၤလီၤ. ဒီးယတဲ အါ သရၣ် နမၤတၢ်တခါ နဖိဒၣ်အါဒဲးန့ၣ် နမၤဒိးအီၤဒ်လဲၣ်. အဝဲတဲ တမ့ၢ်ယဒိးအီၤဘၣ် မ့ၢ်ဒၣ်ကစၢ်ယွၤဒိးအီၤလီၤ. ယမါတဂၤအံၤန့ၣ် မ့ၢ်ပၢၢ်ထီၣ်န့ၣ် အဝဲရူဒၣ်ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤဝဲဒၣ်ပှၤလၢမုၢ်မဆါတနံၤတက့ၢ်. အကဲလီၤတၢ်မၤလိလၢယဂီၢ်ဖးဒိၣ်ညါလီၤ. ယဖိအိၣ်ဒၣ်လွံၢ်ဂၤလီၤ. တဘျီဘျီဒီး ပသူၣ်ကိၢ်သးဂီၤဘၣ်နီၤ ဖဲ ယမါဘၣ်ဆၣ်မ့ၢ်ဒၣ်ကၠိသရၣ်မုၣ်ဖိလီၤ. လၢတၢ်န့ၣ်အဃိသတးဒီး ပသူၣ်ကိၢ်သးဂီၤ ပဖိဒီးပကပာ်အီၤကၠိဒ်လဲၣ်. ခဲခါဆၢကတီၢ်ခဲတၢ်အိၣ်သး ပဘၣ်ဟ့ၣ်မနုၤမနုၤ ပဘၣ်ဟ့ၣ်တၢ်အိၣ်အီၤလီၤ. လၢတၢ်န့ၣ်အဃိသတးဒီး အကဲထီၣ်တၢ်သူၣ်ပိၢ်သးဝး ဘၣ်ဆၣ်ဒီး တၢ်အိၣ်ဖှိၣ်သရၣ်လၢအိၣ်လၢကၠၤအ့န့ၣ်လၢ ပကတဲလဲၣ် ကီၢ်ကၠၤအ့န့ၣ် အဝဲအမါန့ၣ်တဲဝဲဒၣ် ဂီၤခီန့ၣ် ပၢၢ်ထီၣ်ဒီး အဝဲဘါထုကဖၣ် ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢယၤ ပှၤလၢမုၢ်မဆါတနံၤတက့ၢ်. ဒီးကဲထီၣ်ဝဲဒၣ်တၢ်မၤလိဖးဒိၣ် ပသ့ၣ်ညါဘၣ်လၢကစၢ်ယွၤတဂၤအံၤန့ၣ် မ့ၢ်ပှၤလၢအဟံးန့ၢ်မူဒါ ဒီးဒုးအီၣ်ပှၤလီၤ. သုကနၢ်ဟူဘူးလီၤ တၢ်အိၣ်ဖှိၣ်သရၣ်တဂၤလၢ အဖျိးစိလၢအမၤဝဲဒၣ် ဖိၣ်ဃဲကၠိ အဝဲမ့ၢ်ပှၤတဂၤလၢအမံၤဟူသၣ်ဖျါလၢဘါထုကဖၣ်တၢ် ဒီးကၠိန့ၣ်တမ့ၢ်ထဲတဖျၢၣ်ဘၣ် မ့ၢ်ဝဲဒၣ်အဖျၢၣ် 200 ညါ ဘၣ်ဆၣ်ဒီးပတုၤလၢမုၢ်မဆါတနံၤညါန့ၣ် အတၢ်န့ၣ် လဲၤပာ်ဝဲဒၣ်မး မ့ၢ်တဲန့ၣ်လဲၤအသး ဒီးသရၣ်တဂၤအံၤ ပှၤသံကွၢ် အါ နမၤပသ့နီၣ် ဖိၣ်ဃဲကၠိအဖျၢၣ် 200 နမၤဒိးအီၤဒ်လဲၣ် တၢ်မၤဘူၣ်မၤတီၢ်န့ၣ်ဒ်လဲၣ် ပှၤသံကွၢ် အဝဲတဲ ပတကွၢ်ထီၣ်တၢ်လၢတၢ်မၤဘူၣ်မၤတီၢ်ဘၣ် ပကွၢ်ထီၣ်တၢ်လၢကစၢ်ယွၤ အတၢ်ထုကဖၣ်လီၤ ခရံာ်အတၢ်ထုကဖၣ်လီၤ. ပဖိပလံၤသ့ၣ်တဖၣ် အိၣ်လၢအကထိလီၤ လၢတၢ်န့ၣ်အဃိသတး ပှၤဒုးအီၤတန့ၢ်ဘၣ် ကစၢ်ယွၤမ့ၢ်ဒုးအိၣ်မးန့ၢ်လီၤ. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢ ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပရူးဒီးပရူးတိၢ်ရူး ဘၣ်ဆၣ်ဒီး ပမ့ၢ်ဆိကမိၣ်ဒီး ပမ့ၢ်တဲကစၢ်ယွၤ လၢတၢ်ဂ့ၢ်တခါအံၤန့ၣ် တၢ်အီၣ်တၢ်အီမ့ၢ်ဂ့ၤ တၢ်လၢအလိၣ်ဒီးပှၤခဲလၢာ်န့ၣ် ကလၢထီၣ်ပှဲၤထီၣ်ဝဲဒၣ် မ့ၢ်ဝဲဒၣ် တၢ်မုၢ်လၢ်ဒီးတကးဒံးဘၣ်ကဲထီၣ်စ့ၢ်ကီး တၢ်ဂံၢ်တၢ်ဘါတနံၤညါအံၤ ပကသ့ၣ်နီၣ်က့ၤကစၢ်ခရံာ်အတၢ်ထုကဖၣ် ယိယိဖိလီၤ. ဘၣ်ဆၣ်အိၣ်ဒီးအစိကမီၤလီၤ. အိၣ်ဒီးတၢ်မုၢ်လၢ်ဒ်သိး John အမိၢ်တဲဝဲအသိး မ့မ့ၢ်လီၢ်ခံတခါန့ၣ် တဲဝဲဒၣ် ပျၢ်လၢ်ပတၢ်ကမၣ် ဒ်ပပျၢ်ကွံာ်ပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. အခီပညီန့ၣ် ပကဘၣ်ပျၢ်ပှၤတၢ်ကမၣ် ပဝဲ ပတၢ်ကမၣ်အိၣ်ဒ်မ့ၢ် ပှၤဂၤဘၣ်ဆၣ် မၤကမၣ်ပှၤအိၣ်အါမးလီၤ. တနီၤနီၤဒီးကစံးကတိၤပှၤ, တနီၤနီၤဒီးကမၤဒိးဘၣ်ဘၣ်ထံးပှၤ, တနီၤနီၤဒီး ကဟံးန့ၢ်ပစ့ဒီးတကဟ့ၣ်ပှၤအိၣ်အီၤလီၤ. ပှၤမၤကမၣ်ပှၤအိၣ်ကလုာ်ကလုာ်မးနီၤ. တၢ်ဒ်ပသ့ၣ်ညါဒၣ်ကိးဂၤဒဲးလီၤ. ဘၣ်ဆၣ်ဒီးတၢ်ကမၣ်သ့ၣ်တဖၣ်န့ၣ် ပမ့ၢ်ဆၢထံၣ်ဃာ်န့ၣ် မ့ၢ်ဝဲဒၣ်တၢ်နာ်လၢပဝဲပဂီၢ်လီၤ. ထံၣ်ဘၣ်ဖုပှၢ်ကံတဂၤ အသးပှၢ်လံ, အသးပှၢ်လံဒီး ပသံကွၢ် ဟဲ ဘၣ်မနုၤအဃိသတး နသးတခါထီထဲလဲၣ်. အဝဲတဲဒၣ် တမ့ၢ်တၢ်နီတမံၤဘၣ်, တၢ်ဝဲဒၣ် တၢ်သးသမူထီ အဝဲန့ၣ် အတၢ်ခူသူၣ်န့ၣ် မ့ၢ်ဒၣ်တၢ်ပျၢ်ပှၤတၢ်ကမၣ်လီၤ. တၢ်တပာ်ထီဃာ်ပှၤတၢ်ကမၣ်အဃိသတး တၢ်သးန့ၣ်အိၣ်ဒၣ်ရှဲရှဲလီၤ တဲဒၣ်. ပှၤတအသးပှၢ်မနုၤလံ, ယကနၣ်ကအိၣ်လၢ 90 ဘျဲၣ်လံ, ဘၣ်ဆၣ်ဒီး ကဲထီၣ်ဝဲဒၣ်တၢ်မၤလိလၢပဂီၢ်, အဝဲပျၢ်ပှၤတၢ်ကမၣ်ဒီးအသးန့ၣ်အိၣ်ဒၣ် မ့ၢ်တဲန့ၣ် အိၣ်ဒၣ်ဆူဆူဖိလီၤ, အိၣ်ဒၣ်ရှဲရှဲဖိလီၤ, တဘၣ်အၢဘၣ်သီဘၣ်. လၢတၢ်န့ၣ်အဃိသတးဒီး အဝဲ အသးသမူတၢ်လဲၤန့ၣ် လဲၤဒၣ်ဝဲကယီကယီကယီဒီး ခဲတုၤလၢ သူၣ်က့သးပှၢ်ဆၢကတီၢ်လံ. ပဘၣ်ပျၢ်ကွံာ်ပှၤဂၤတၢ်ကမၣ်အိၣ်ဒီးပှၤအသိး တဲဒၣ်. ဘၣ်မနုၤလဲၣ်, လၢအဆၢဖိ 14 န့ၣ် ကစၢ်ခရံာ်တဲဒၣ်, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. တၢ်တခါအံၤဒ် ပမ့ၢ်ပျၢ်ပှၤတၢ်ကမၣ်မးဒီး ကစၢ်ယွၤကပျၢ်ပတၢ်ကမၣ်. တနံၤညါအံၤပသ့ၣ်ညါလီၤ, ပှၤမၤကမၣ်တၢ်အိၣ်အါမးလီၤ. တမ့ၢ်ထဲပဝဲဘၣ်, ပှၤမၤကမၣ်စ့ၢ်ကီး တၢ်အိၣ်ဖှိၣ်အိၣ်အီၤလီၤ, ပှၤမၤကမၣ်စ့ၢ်ကီး တၢ်အိၣ်တၢ်ဆိးအိၣ်အီၤလီၤ. ထံဂ့ၢ်ကီၢ်ဂ့ၢ် ပမ့ၢ်ကွၢ်ဒုး ပှၤမၤကမၣ်တၢ်ရဲန့ၣ် တဂၤတကးဘၣ်, ပှၤမၤကမၣ်တၢ်အါမးလီၤ. တၢ်တရဲန့ၣ် ပမ့ၢ်စၢဃာ်ဒုး အဝဲန့ၣ် ကကဲထီၣ်ဝဲဒၣ် တၢ်နးတၢ်ဖှီၣ်လၢပဂီၢ်လီၤ. ဒ်သိး ပကဘၣ်ပျၢ်ပှၤတၢ်ကမၣ်အဂီၢ်န့ၣ် ပဂံၢ်ပဘါဒုးတလၢပှဲၤဘၣ်မ့ၢ်နီၤ. ဘၣ်ဆၣ်ဒီး ကစၢ်ယွၤ အကမ့ၢ်ဟ့ၣ်ပှၤတၢ်ဂံၢ်တၢ်ဘါမးကန့ၢ် လၢတၢ်န့ၣ်အဃိ ပမ့ၢ်ဘါထုကဖၣ်န့ၣ် ပဘၣ်ဘါထုကဖၣ်, ပဘၣ်ဘါထုကဖၣ်ဝဲဒၣ် ပျၢ်လၢပတၢ်ကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. စးလၢဆေးရုံ လၢညါန့ၣ်မ့ၢ် ဆေးရုံ လၢအမံၤဟူသၣ်ဖျါလီၤ. ဖဲန့ၣ်အခါန့ၣ် KBC တအိၣ်ဒံးဘၣ်. တၢ်လၢစးလၢဆေးရုံ အိၣ်ဝဲဒၣ်လၢ အလိၣ်န့ၣ်မ့ၢ် တၢ်တခါအံၤအမံၤဒိၣ်မးနီၤ မ့ၢ်ပှၤခရံာ်ဖိအဆေးရုံဖးဒိၣ်ဘၣ်. ဒီးဖဲန့ၣ်အခါန့ၣ် တၢ်လီၤဆီအိၣ်တခါ ပှၤထီၣ်လံာ်စီဆှံကၠိဖိသ့ၣ်တဖၣ် မံဆူၣ်မံဆါလဲၤ စးလၢဆေးရုံ န့ၣ် တၢ်ခီလီၤလီၤ. ဟ့ၣ်ဒၣ် တဟ့ၣ်ဘၣ်စ့နီတဘ့ၣ်ဘၣ်. အဝဲသ့ၣ် မ့မ့ၢ်လၢပှၤဆူးပှၤဆါဂၤဘၣ်ဆၣ် ကဟူးကယာ်ဝဲမုၢ်မုၢ်နီၢ်နီၢ်လီၤ. ဒီးတၢ်လီၤဆီတခါ ပှၤမၤတၢ်သးခုကစီၣ် ဟဲ ခဲဒ် ပမၤခီလီၤတန့ၢ်ဘၣ်နီၤ, ပဘၣ်ဟ့ၣ်တိၢ်လီၤမ့ၢ်ဘၣ်တဲန့ၣ် ပှၤခရံာ်ဖိဆေးရုံအိၣ် ပ KBC ဆေးရုံ ဘၣ်ဆၣ်အိၣ်ဘၣ်ဆၣ်ဒီး ပဘၣ်ဟ့ၣ်တိၢ်ပှၤ ပမ့ၢ်တဟ့ၣ်တန့ၢ် ဘၣ်ဆၣ်ဒီး စးလၢဆေးရုံ န့ၣ် ဖဲန့ၣ်ခဲခါဆၢကတီၢ်န့ၣ် ပှၤမၤတၢ်သးခုကစီၣ်လဲၤ တဟ့ၣ်ဘၣ်စ့နီတဘ့ၣ်လီၤ. တၢ်တခါတၢ်လီၤလးဖးဒိၣ်ညါမ့ၢ်ဘၣ်တဲန့ၣ် အဝဲသ့ၣ် မၤဝဲဒၣ် မ့မ့ၢ်လၢပှၤဂၤလၢဟံးန့ၢ်ဝဲတိၢ် ဒီး nurse သ့ၣ်တဖၣ်န့ၣ် မ့ၢ်ဒၣ်ပှၤခရံာ်ဖိ ပှၤကညီမုၣ်ဖိ ဃံဃံလၤလၤ ဒီးအိၣ်ဒီးတၢ်ကဟုကယာ်မုၢ်မုၢ်နီၢ်နီၢ် မံဒိၣ်မးလီၤ. ထံဆံးဆံးဒီး ကလဲၤတုၤဝဲတဲတဘၣ် ပထံၣ်ဘၣ်လီၤ. တၢ်လၢစးလၢဆေးရုံ စးလၢဆေးရုံတခါန့ၣ် မံၤဟူသၣ်ဖျါ တနံၤန့ၣ် ပှၤတဂၤန့ၣ် လဲၤထီၣ်တၢ်ဆါဟံၣ် ပှၤတဂၤန့ၣ် တမ့ၢ်ပှၤအဂ့ၤဘၣ်ကွၢ် လၢညါန့ၣ်မ့ၢ်ပှၤဒိတမျၢ်ကွၢ် အိၣ်လၢထံထၣ်စွ့ခါန့ၣ် အဝဲ ဒိတမျၢ်ဖးနးအံၤလီၤ. ဒီးဟးဒိတမျၢ် ဟးဒိတမျၢ်လဲၣ် မ့ၢ်ပှၤမၢသံတဂၤလီၤ. တဘျီဒီး အဝဲ တနံၤတခီန့ၣ် လဲၤဒိတမျၢ်လၢ ပှၤဟံၣ်ဖိဃီဖိ လၢပှၤဟံၣ် ဒီးဃ့ဝဲစ့တန့ၢ်ညီညီအဃိသတး ကျီသံဝံၤ ပှၤဟံၣ်ကစၢ် မိၢ်အီၤသံလီၤ ပၢ်အီၤသံလီၤ. ဖဲန့ၣ်အခါန့ၣ် အိၣ်တ့ၢ်ဒၣ် ဖိမုၣ်ဖိတဂၤ ဖိမုၣ်ဖိဒၣ်န့ၣ် အိၣ်ခူသူၣ်ဝဲဒၣ်ဒီး အဝဲ သးကကျီဝဲဒံး ယါလီၤဝဲအဃဲၣ်ဒံး ဘၣ်ဆၣ်ဒီး ကွၢ်အတၢ်ဆံးဆံးဖိလီၤ အဝဲထူဝံၤဝဲဒီး ဟဲက့ၤလီၤဝဲ ဟါမၢ် ပမ့ၢ်ဘၣ်တဲလၢအဖုၣ်န့ၣ် ဖိသၣ်မုၣ်ဖိတဂၤန့ၣ် ထံၣ်ဝဲဒၣ် ပှၤတဂၤအံၤန့ၣ် မၤကမၣ်အီၤ ကျီဝဲဒၣ်အမိၢ် ကျီဝဲဒၣ်အပၢ် အဝဲဘၣ်ဆၣ် ထူဝဲလၢအခီၣ်ဒံး ကွၢ်ဝဲဒၣ်လၢအပျိာ်န့ၣ် ထံၣ်ဝဲဒၣ် tattoo လၢညါန့ၣ်ဒီး ပှၤဆဲးဒၣ်လၢတၢ်နါစံးနါတိ ထံၣ်ဝဲဒၣ် tattoo ဒီး သ့ၣ်ညါဝဲ မၤတိၢ်နီၣ်ဝဲတၢ်ဝဲန့ၣ်ဘၣ် ဆၢကတီၢ်လဲၤပူၤကွံာ် အဝဲကဲထီၣ်က့ၤဝဲဒၣ် nurse တဂၤလၢ စးလၢဆေးရုံ တုၤလၢအဝဲ ဟဲတုၤလၢစးလၢဆေးရုံတဘျီဒီး အဝဲ မ့ၢ်ပှၤကဟုကယာ်ဝဲဒၣ် ပှၤဆူးပှၤဆါ တနံၤတခီန့ၣ် ပှၤတဂၤန့ၣ် ဟဲထီၣ်တၢ်ဆါဟံၣ် ပှၤတဂၤန့ၣ် ဘၣ်ကီဘၣ်ခဲမနုၤညါ ဘၣ်တူၢ်တၢ်နးတၢ်ဖှီၣ်မနုၤညါ အဝဲအတၢ်ဆူးတၢ်ဆါအလၢဒိၣ်မးလီၤ ဟဲတုၤ အဝဲကွၢ်တဘျီသ့ၣ်ညါဝဲလံ ပှၤတဂၤအံၤ ထံၣ်ဝဲဒၣ်လၢအ tattoo အီၤ မ့ၢ်ပှၤတဂၤအံၤန့ၣ် လၢညါန့ၣ် မၤသံဝဲဒၣ်ယမိၢ်ယပၢ် အဝဲသံကွၢ်ဝဲ နအိၣ်ဖဲလဲၣ် နမၤမနုၤလဲၣ် အဝဲသ့ၣ်ညါဝဲ ပှၤတဂၤမ့ၢ်ဒၣ်ပှၤလီၤတံၢ်လံ လၢအဝဲ မၤသံဝဲဒၣ်အမိၢ်အပၢ် ဒီး အဝဲသ့ၣ်မၤဟးဂီၤဝဲဒၣ်အဒူၣ်အထၢအဃိသတးဒီး ကဲထီၣ်တၢ်ကမၣ်ဖးဒိၣ် ဘၣ်ဆၣ် nurse တဂၤအံၤန့ၣ် တပာ်ကမၣ် ပျၢ်ဝဲဒၣ်တၢ်ကမၣ်ကဲ အဝဲကဟုကယာ်ဝဲမုၢ်မုၢ်နီၢ်နီၢ်လီၤ. ပှၤတဂၤဘၣ်ဆၣ်သ့ၣ်ညါ လၢလၢခံန့ၣ် သ့ၣ်ညါက့ၤအဖိသၣ်ဝဲအံၤန့ၣ် မ့ၢ်ဒၣ်လၢယထူတဲာ်အီၤဒီး ယမၤသံအမိၢ်အပၢ်လီၤ. ဘၣ်ဆၣ်တကတိၤတၢ်ဘၣ် လၢလၢခံန့ၣ် တမျၢ်တဂၤအတၢ်ဆါဟါမၢ် ဒီးကစံၣ်လီၤလၢတၢ်ဆါဟံၣ်မး သံကွၢ်ဝဲဒၣ် ယၤဘၣ်နသ့ၣ်ညါယၤ သ့ၣ်ညါကစီဒီ ယၤဘၣ်ယမ့ၢ်ပှၤလၢအမၤသံနမိၢ်နပၢ်လီၤ ယသ့ၣ်ညါကစီဒီ ဒီး နၤဘၣ်ဆၣ်ယထူလီၤတဲာ်နၤလၢဟံၣ်ဖီခိၣ် ယသ့ၣ်ညါကစီဒီ နသ့ၣ်ညါထဲန့ၣ်ဒီးဘၣ်မနုၤ ယဟဲထီၣ်တၢ်ဆါဟံၣ် နကဟုကယာ်ယၤမုၢ်မုၢ်နီၢ်နီၢ် နကူစါယၤဘျါယၤ ဘၣ်မနုၤအဃိသတးလဲၣ်, ဘၣ်မနုၤနတပာ်တၢ်ကမၣ်ဒီး နတမၤသံယါလဲၣ်, နမ့ၢ်ဆဲးသံယါလၢကသံၣ်ဖီၣ်လဲၣ်သ့အီၤလီၤ, ဘၣ်မနုၤနတမၤလဲၣ်. ဖိမုၣ်တဂၤအံၤန့ၣ် တဲဝဲဒၣ်ဒ်အံၤ, တမ့ၢ်တၢ်နီတမံၤဘၣ်, မ့ၢ်ယဲယမ့ၢ်ပှၤခရံာ်ဖိ, ပသ့ၣ်ညါလီၤ, ပှၤတဂၤအံၤကဲထီၣ်ပသ့ၣ်နီၣ် တၢ်ဘၣ်ဒိဘၣ်ထံးလၢအသးပူၤ, ကဲထီၣ်တၢ်ဘၣ်ဒိဘၣ်ထံးလၢအသးပူၤတဝီဒီး အဝဲတဲဒၣ် ပှၤခရံာ်ဖိန့ၣ်ဒ်အံၤစ့လၢ်, ဒ်အံၤလီၤ, ဘၣ်ပျၢ်ပှၤတၢ်ကမၣ်လီၤ. အသးတမုာ်ဘၣ်, က့ၤဒီး လီၢ်ခံကအိၣ်ဝဲဒၣ် 2 နံၣ် 3 နံၣ်ဒီး အဝဲဆီတလဲအတၢ်အိၣ်မူ, ကဲထီၣ်ပှၤစူၢ်က့ၤနာ်က့ၤတၢ်, ဟဲဆူလံာ်စီဆှံကၠိ, အဲၣ်ဒိးထီၣ်လံာ်စီဆှံကၠိ, ပှၤကိးဂၤဒဲးသ့ၣ်ညါပှၤဒဲးပှၤတမျၢ်လီၤ. ပှၤတမျၢ်ဖးဒိၣ်အံၤ, လၢတၢ်န့ၣ်အဃိသတး မ့ၢ်တၢ်မၤ တတူၢ်လိာ်အီၤ, တတူၢ်လိာ်ဘၣ်ဆၣ် အဝဲအသးဆူၣ်လီၤ. အဲၣ်ဒိးကဲခရံာ်ဖိ, အဲၣ်ဒိးကဲပှၤမၤတၢ်သးခုကစီၣ်, ဘၣ်ဆၣ်လၢလီၢ်ခံန့ၣ် ပထံၣ်ဘၣ်လၢ ကၠိခိၣ်အတၢ်ကွၢ်ဒီးသးကညီၤ, အ့ ကၠိဒုးနထီၣ်တသ့ဘၣ်. နကဘၣ်အိၣ် နမ့ၢ်အဲၣ်ဒိးမၤတၢ်ဖဲဒုး မၤတၢ်သ့ဒီး အဝဲအိၣ်လၢကၠိကရၢၢ်ပူၤ ဒီးအဝဲ မ့ၢ်တဲန့ၣ်ဒီး မၤဝဲဒၣ်တၢ်ပီးတၢ်လီ သန့်ရှင်းရေးသ့ၣ်တဖၣ်မၤဝဲ, ဒီးဖဲန့ၣ်အခါဒုး ယံာ်စဲးအိၣ် ထံစဲးအိၣ်သး အဝဲဘၣ်မီထံစဲး, ယဲၢ်နံၣ်တီၢ်ပူၤန့ၣ် ပှၤကွၢ်လီၤ, ပှၤတၢ်အံၤဆီတလဲသးနီၢ်ကီၢ်ဧါ, ဆီတလဲသးနီၢ်ကီၢ်ဒီး လၢလီၢ်ခံဒီး တုၤလၢ ယဲၢ်နံၣ်ပှဲၤထီၣ်န့ၣ် ပှၤဒုးထီၣ်အီၤကၠိ ဒီးအဝဲထီၣ်က့ၤကၠိဘၣ်. လၢလီၢ်ခံန့ၣ်ဒီး ကဲထီၣ်က့ၤ ပှၤမၤတၢ်သးခုကစီၣ် ကဲထီၣ်တၢ်အိၣ်ဖှိၣ်သရၣ်တဂၤစ့ၢ်ကီးလီၤ. ဒီးအခဲအံၤဒုးစူးကွံာ်သးကအိၣ်တနံၣ်ခံနံၣ်လံ, သးပှၢ်လံကအိၣ်, သးကအိၣ်လၢ 80 မးဒီး အဝဲစူးကွံာ်အသးလီၤ. ဒီးတချုးလၢအစူးကွံာ်အသးဒီး ပထံၣ်လိာ်အီၤန့ၣ် အဝဲတဲဒၣ် ဆၣ်လၢဆ့ယိၤကွၢ်, ဆၣ်လၢဆ့ယိၤ, အဝဲတဲထီၣ်ဝဲ, လၢတၢ်န့ၣ်အဃိသတးဒီး တၢ်လၢတၢ်ပျၢ်ပှၤတၢ်ကမၣ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲဘၣ်ဆၣ် မ့တမ့ၢ်လၢကစၢ်ယွၤအဂံၢ်ဘါဒီး ပပျၢ်ပှၤတၢ်ကမၣ်တသ့ဘၣ်. တၢ်အိၣ်ဖှိၣ်သရၣ်ဖးဒိၣ်တဂၤ အမံၤမ့ၢ်ဝဲဒၣ် Robert Stevenson, Robert Stevenson န့ၣ် မ့ၢ်ပှၤတဂၤအိၣ်လၢပီၣ်လဲၣ်ပူၤတဲဒၣ် အိၣ်လၢကီၢ်ပူၤလီၤ. အဝဲသ့ၣ်ကိးမုၢ်ဂီၤန့ၣ် အဝဲသ့ၣ်ဘါယွၤလီၤ. ဂီၤခီ morning devotion ဘါယွၤ, တုၤလၢအဘါယွၤမံဝံၤန့ၣ် အဝဲသ့ၣ်ရူးဝဲဒၣ် ခရံာ်တၢ်ထုကဖၣ်, တၢ်တခါအံၤ ကဲထီၣ်သးပလုၢ်ပလၢ်လီၤ. ဝဲဒၣ်က့ တဘျီဘျီဒီး ပဘါထုကဖၣ်တၢ်မ့ၢ် ပရူးကတၢၢ်လၢကစၢ်ခရံာ်အတၢ်ထုကဖၣ်, မ့မ့ၢ်တၢ်စးထီၣ်ဒုးတဒၣ်ဘၣ်, နီၢ်နီၢ်တခီ ပမ့ၢ်မၤလၢအခီၣ်ထံးအမ့ၢ်ကဂ့ၤယၤတဒၣ်ဘၣ်. ဒီးအဝဲရူးဝဲကိးမုၢ်နံၤလီၤတဒၣ်, ဘၣ်ဆၣ်ဒီးတဝီန့ၣ် အဝဲရူးရူးဝဲဒၣ် ဂဲၤဆၢထၢၣ်, ဘၣ်မနုၤလဲၣ်တဲဒၣ် အဝဲတအဲၣ်ဒိးရူးဝဲလၢၤဘၣ်. အမါသံကွၢ်အီၤ, နတၢ်အိၣ်ဆူၣ်အိၣ်ချ့တဂ့ၤဧိၤ, မုၢ်က နဒူထးဒီးခဲနဂဲၤဆၢထၢၣ် နဟးထီၣ်တၢ်ပျီ, မ့ၢ်နဘၣ်မနုၤလဲၣ်, နအိၣ်တမုာ်ဧါ, နခိၣ်မူဧါ, အတၢ်လူၤသံကွၢ်, အတၢ်လူၤသံကွၢ် အဝဲတတဲ တမ့ၢ်ဘၣ်တဲဒၣ်, တမ့ၢ်ဘၣ်, တမ့ၢ်ဘၣ်. ဘၣ်မနုၤအဃိသတးလဲၣ်, တမ့ၢ်ဘၣ်. ဘၣ်ဆၣ်ဒီးလၢခံန့ၣ် ထဲပှၤသံကွၢ် အမါသံကွၢ်အါဒီး Stevenson တဲ တမ့ၢ်တၢ်နီတမံၤဘၣ်. တနံၤညါအံၤန့ၣ် ယဆိကမိၣ်လၢခရံာ်အတၢ်ထုကဖၣ်န့ၣ် ယမ့ၢ်တရူးအီၤန့ၣ် ကဂ့ၤ. အဝဲတဲဝဲဒ်န့ၣ်, ဘၣ်မနုၤလဲၣ် ဝဲတၢ်တဲ လၢယသးပူၤန့ၣ်မး ယသးဒိၣ်ပှၤတဂၤ, လၢယသးပူၤန့ၣ် ပှၤတဂၤန့ၣ် ယပျၢ်အတၢ်ကမၣ်တကဲဧိၤ, လၢတၢ်န့ၣ်အဃိသတး ယကရူးဝဲဒၣ်ခရံာ်အတၢ်ထုကဖၣ်န့ၣ် လၢယဂီၢ်မ့ၢ်တၢ်ကီတၢ်ခဲ. ဒီးအမါတဲအီၤ, ကဲ မ့ၢ်တဲဒ်န့ၣ်န့ၣ် ဝံသးစူၤ နၢ်ပၢၢ်ပှၤလၢနသးဒိၣ်အီၤ, ခံမံၤတမံၤန့ၣ် အဝဲအတၢ်ကမၣ်န့ၣ် သးပ့ၤနီၣ်ကွံာ်အီၤ, ကျဲးစၢးသးပ့ၤနီၣ်ကွံာ်အီၤ, မ့မ့ၢ်သၢမံၤတမံၤန့ၣ် အဲၣ်အီၤ အတၢ်တဲအီၤဒ်န့ၣ်, နီၢ်နီၢ်တခီ အဝဲမ့ၢ်တၢ်အိၣ်ဖှိၣ်သရၣ်, အမါတမ့ၢ်တၢ်အိၣ်ဖှိၣ်သရၣ် ဘၣ်ဆၣ်အတၢ်တဲအီၤတၢ်သၢမံၤန့ၣ် အဝဲကွဲးက့ၤဝဲလၢလံာ် ဒီးပဖးဘၣ်က့ၤ, လၢလီၢ်ခံဒီး William Barclay ဘၣ်ဆၣ် အဝဲသ့ၣ်ဒိးသန့ၤဝဲဒၣ် ဒီးဟံးန့ၢ်ဝဲ reference ဒီးကွဲးဝဲဒီးပနၢ်ပၢၢ်ဘၣ်က့ၤ, ဘၣ်မနုၤလဲၣ် အခီပညီန့ၣ် တၢ်လၢတၢ်ပျၢ်တၢ်ကမၣ်ဒ်တမ့ၢ်တၢ်လၢအညီဘၣ်, ဘၣ်ဆၣ်ဒီးတၢ်ပျၢ်တၢ်ကမၣ်န့ၣ် မ့မ့ၢ်လၢကစၢ်ယွၤအဂံၢ်ဘါဒီးပပျၢ်ပှၤတၢ်ကမၣ်သ့, ပကဘၣ်နၢ်ပၢၢ်ပှၤ, ပကကျဲးစၢးသးပ့ၤနီၣ်က့ၤပှၤ အတၢ်ကမၣ်တကးဒံးဘၣ် ပကအဲၣ်အီၤ, ပကကျဲးစၢးအဲၣ်အီၤဒီး တၢ်ခဲလၢာ်ကဘၣ်လီၤဘၣ်စးက့ၤဘၣ်. လၢတၢ်န့ၣ်အဃိသတးဒီး တၢ်လၢတၢ်ပျၢ်တၢ်ကမၣ်န့ၣ်မ့ၢ်တၢ်အကါဒိၣ်, မ့တမ့ၢ်လၢ ပမ့ၢ်ပျၢ်ပှၤတၢ်ကမၣ်တကဲဘၣ် ပကစၢဃာ်ဒီး ပကရူးဝဲဒၣ်ခရံာ်အတၢ်ထုကဖၣ်ဒီး တမ့ၢ်လၢတၢ်လၢအဆင်ပြေဘၣ်ဘၣ်နီၤ. ဒီး အကတၢၢ်တခါဘၣ်နီၤ, အကတၢၢ်တခါန့ၣ် သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤတဲဒၣ်. ဒီးမ့မ့ၢ်အဝဲတဘီန့ၣ် မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီ temptation မ့ၢ်နီၤ. တၢ်လ့ပစီတခါန့ၣ်အိၣ်ဒၣ်ထီဘိလီၤ. ပသ့ၣ်ညါဒၣ်ပအိၣ်လၢဟီၣ်ခိၣ်ချၢတၢ်လ့ပစီအိၣ်ဘၣ်လီၤ. လၢအ့ဒ့ၣ်တၢ်သးလီၤပူၤဒီးအသးတၢ်လ့ပစီအိၣ်, လၢပဝဲပသဝီဘၣ်ဆၣ်တၢ်လ့ပစီအိၣ်, လၢပတၢ်ဘၣ်အကၠိဘၣ်ဆၣ်တၢ်လ့ပစီ, တၢ်လ့ပစီအိၣ်ဒၣ်လၢတၢ်လီၢ်ကိးပူၤဒဲး, ဘၣ်ဆၣ်ဒီး ပက အဝဲဆီၣ်သနံးပှၤဒီး ပကပၢၢ်ဆၢအီၤန့ၣ် တမ့ၢ်တၢ်ဂံၢ်တၢ်ဘါလၢပှဲၤဒၢးလၢပှၤ, တၢ်လ့ပစီအိၣ်အကလုာ်ကလုာ်ဝဲ တမ့ၢ်ထဲတကလုာ်ဝဲ, ဟဲဒၣ်လၢကလုာ်ကလုာ်ဘၣ်ဒီး လၢတပာ်နမၤမံနၢၤဘၣ်ဆၣ် လၢနပာ်နမၤတနၢၤအိၣ်, ကစၢ်ခရံာ်သ့ၣ်ညါဝဲဒၣ် တၢ်လၢပပှၤကညီသ့ၣ်တဖၣ်န့ၣ် ပဂံၢ်ပဘါထဲန့ၣ်တလၢပှဲၤဘၣ်. လၢတၢ်န့ၣ်အဃိသတး ပကဘၣ်ဘါထုကဖၣ် သုတဒုးလဲၤနုာ်ပှၤဆူတၢ်လ့ပစီအပူၤတက့ၢ်. တၢ်လ့ပစီအိၣ်အါမးလီၤ. ပလဲၤဆူမါလါ ပထံၣ်ဘၣ်လၢ တၢ်လ့ပစီတခါဒုးအါမးလီၤ. နလဲၤတၢ်လီၢ်တတီၤဒီး တၢ်လ့ပစီအိၣ်တမျိုး တၢ်တတီၤတၢ် လီၤဆီဒၣ်တၢ် တၢ်ကျိာ်တၢ်စ့သ့ၣ်တဖၣ်အါမး, တၢ်လ့ပစီသ့ၣ်တဖၣ်အိၣ်အါ, ဖိမုၣ်တဂၤန့ၣ် မ့ၢ်ပှၤခရံာ်ဖိလီၤ. အပာ်လီၤသးလၢကဖျီအသးလီၤ. ဘၣ်ဆၣ်တချုးဖျီအသးန့ၣ် အဝဲလဲၤဟးလိာ်ကွဲဝဲဒၣ်လၢကျးပူၤဒီး ဖဲန့ၣ်ထံၣ်ဝဲဒၣ်ပှၤမၤဝဲဒၣ် slot game, ငါးပစ် game ပှၤမၤတၢ်န့ၣ် မ့ၢ်ဒၣ်တူၢ်ဖိတခါလၢပှၤမၤလၢ ဖီၣ်ဖိလီၤ. အန့ၣ်ပှၤမ့ၢ်ဒိဒီး တၢ်ဃ့ထီၣ်ဒီးတၢ်လဲၤ ဘၣ်ဒိဝဲဒၣ်ညၣ်သ့ၣ်တဖၣ်, မ့မ့ၢ်ညၣ်ဒိၣ်ဒီး အဝဲမၤန့ၢ်ဝဲစ့, အဝဲမ့ၢ်မၤန့ၢ်ညၣ်အဆံးဒီး အဝဲဘၣ်လီၤက့ၤဝဲ, အဝဲလိာ်ကွဲတၢ်န့ၣ် တသီဧါခံသီဧါဒီး ကဖျီအသးအစ့န့ၣ်လၢကွံာ်လီၤ. လၢကွံာ်တဘျီဒီး ပစၢ်ဖျီအသးတအိၣ် တၢ်ကဲထီၣ်သးတၢ်ကီတၢ်ခဲဖးဒိၣ်ဘၣ်ဒီး မၤတဘၣ်လၢၤ. လၢန့ၣ်ကဖျီသးမုၢ်နံၤမုၢ်သီသ့ၣ်ဃာ်ဝဲဝံၤလံ, ကတူၢ်လိာ်ဝဲအိၣ်စ့တအိၣ်တၢ်တအိၣ် ပစၢ်ကဲထီၣ်တၢ်ကီတၢ်ခဲဖးဒိၣ်ဒီး ပထံၣ်အီၤဒီးပသးတမုာ်ဘၣ်, ဘါထုကဖၣ်တၢ်လၢအဂီၢ်ဒ်သိးကစၢ်ယွၤကမၤစၢၤအီၤလီၤ. အခီပညီန့ၣ် ပသ့ၣ်ညါဘၣ်လၢတၢ်လၢ temptation တခါန့ၣ် အိၣ်အကလုာ်ကလုာ်လီၤ. လၢပဝဲပဂံၢ်ပဘါန့ၣ် ပမၤတန့ၢ်, ပထံၣ်ဘၣ်လၢ သရၣ် လၢညါပကၠိခိၣ်သရၣ် Victor, သရၣ် Victor Salon တဘျီန့ၣ် အဝဲလဲၤဆူ ယိၤကီၢ်ဒၣ်, လဲၤဆူယိၤကီၢ် ဖဲကါန့ၣ် ယိၤကီၢ်န့ၣ်ဒ် တမ့ၢ်ဒ်သိးခ့ခါဆၢကတီၢ်ခဲဘၣ်, ပှၤတရီတပါဒ်အိၣ်ဘၣ်စၢၤလံ, ပှၤမၤတၢ်နါစံးနါစိၤအိၣ်ဘၣ်စၢၤလံ, ဖဲန့ၣ်အခါန့ၣ် အဝဲဟးထီၣ်လၢကျဲမုၢ်ခိၣ်အခါန့ၣ်တဒၣ် ထံၣ်ဝဲဒၣ်ယိၤမုၣ်တဂၤ, ယိၤမုၣ်တဂၤတမ့ၢ်ပှၤအဂ့ၢ်အမ့ၢ်ဒၣ်ဃဲသဲမုၣ်အတၢ်ထံၣ်အီၤ, အတၢ်တဲအီၤ, ဟ့ၣ် နအိၣ်ဖျဲၣ် သးအိၣ်လၢကီၢ်ပယီၤ, နဟဲမၤမလဲၣ်, အီ ယဟဲဟးလီၤ, မ့ၢ်တဲဒ်န့ၣ် နကမံဒီးယၤ, နကဟ့ၣ်ဘၣ်စ့နွံပီၢ်ဖိလီၤ တၢ်တဲအီၤ, တသ့ၣ်ညါဝဲလၢလံာ်စီဆှံကၠိခိၣ်ဘၣ်, တသ့ၣ်ညါဝဲလၢပှၤမၤတၢ်သးခုကစီၣ်ဘၣ်, အဝဲလ့ပစီဝဲလီၤ. အဝဲတဲအီၤ အ့ တမ့ၢ်ဒ်န့ၣ်ဘၣ်, ယၤတၢ်ဝဲဒ်တမၤဘၣ်, အဝဲတဲ မ့ၢ်တဲဒ်န့ၣ် ယကဆှီန့ၢ်နၤ ထဲယဲၢ်ပီၢ်လီၤ. အဝဲ တမ့ၢ်ယဲၢ်ပီၢ်လၢယတမၤဘၣ်. အဝဲတဲအီၤလၢ ကဲမ့ၢ်တဲဒ်န့ၣ် ယကဟ့ၣ်နၤ 20 ပီၢ်လီၤ. လီၤဂာ် တၢ်ပိာ်မုၣ်ရၤလၢအစ့အူတပာ်တဘျီ အဝဲ ဆှီဝဲတၢ်ဆှီတဲ 20 ပီၢ်လီၤ, မ့မ့ၢ် 20 ပီၢ်န့ၣ် ဘၣ်လံလီၤ. လဲၤမံဒီးယၤလီၤ. ဒီးသရၣ်ဒိၣ်အတဲဒၣ် အါ တသ့ဘၣ်, 20 ပီၢ်လၢတန့ၢ်ဘၣ်, အခီလီၤနၤအံၤတန့ၢ်ဘၣ်. အဝဲတဲဝဲဒ်တဘျီဒီး ယိၤမုၣ်ရၤအတၢ်တဲအီၤတၢ် You don't know the good, နတသ့ၣ်ညါတၢ်ဂ့ၤဘၣ်. အတၢ်တဲအီၤဒီးအတၢ်ဟးထီၣ် အဝဲအိၣ်တ့ၢ်ကရီကရၢ လၢခံအဝဲသ့ၣ်ဟဲက့ၤဒီး တဲပျးဝဲဒီး ပနံၤဘၣ်လီၤ. အခီပညီတၢ်လ့ပစီအိၣ်အကလုာ်ကလုာ်လီၤ. လၢတၢ်တိာ်တၢ်စ့မ့ၢ်ဂ့ၤ, လၢတၢ်ဖံးတၢ်ညၣ်မ့ၢ်ဂ့ၤ, လၢကျိၣ်စ့မ့ၢ်ဂ့ၤ, ပထံၣ်ဘၣ်လီၤ. ဒ်သိးပတလဲၤတုၤလၢတၢ်လ့ပစီအပူၤအဂီၢ်န့ၣ် မ့ၢ်တၢ်အကါဒိၣ်. လီၤဆီဒၣ်တၢ်ပှၤမၤတၢ်သးခုကစီၣ်သ့ၣ်တဖၣ် ပထံၣ်ဘၣ်လီၤ. တၢ်လ့ပစီအိၣ်အကလုာ်ကလုာ်, တၢ်လ့ပစီဟဲလံန့ၣ်ဟဲလံ, လၢတၢ်န့ၣ်အဃိသတး ဒ်သိးကပၢၢ်ဆၢအဂီၢ်န့ၣ် မ့ၢ်ဝဲဒၣ်တၢ်အကါဒိၣ်. ပဘၣ်ဘါထုကဖၣ်တၢ် သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. အကတၢၢ်တခါဒ်တဲဝဲဒၣ် မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤ evil, တၢ်အၢတၢ်သီ, တၢ်အၢတၢ်သီတခါဘၣ်ဆၣ် တမ့ၢ်တၢ်လၢအဂ့ၤစ့ၢ်ကီးဘၣ်. ပအိၣ်ဒၣ်လၢတၢ်အၢတၢ်သီအပူၤလီၤ. လၢကဘၣ်ကစၢ်ယွၤမ့ၢ်ထုးထီၣ်ကွံာ်ပှၤမးဒီး ပကဖျိးထီၣ်ကွံာ်, ကစၢ်ယွၤမ့ၢ်တထုးထီၣ်ကွံာ်ပှၤဒီး ပဖျိးထီၣ်တသ့ဘၣ်. လၢတၢ်န့ၣ်အဃိ ပဘၣ်နၢ်ပၢၢ် ခဲအံၤပအိၣ်လၢတၢ်အၢတၢ်သီအပူၤ, ပ surrounding မ့ၢ်တၢ်အၢတၢ်သီလီၤ. ပဝဲပနီၢ်ကစၢ်ဘၣ်ဆၣ် ပလီၤဘျၢလၢတၢ်အၢတၢ်သီအပူၤ, ဒ်သိးပကကဲထီၣ်က့ၤ ပှၤလၢအပူၤဖျဲးလၢတၢ်အၢတၢ်သီန့ၣ် ကစၢ်ယွၤမ့ၢ်ထုးထီၣ်ပှၤမးသ့, ပထုးထီၣ်ပသးတသ့, ပမိၢ်ပပၢ်ထုးထီၣ်ပှၤတသ့, ပသရၣ်သမါထုးထီၣ်ပှၤတသ့, မ့ၢ်တၢ်ကထုးထီၣ်ပှၤလဲၣ်. ကစၢ်ယွၤမ့ၢ်ထုးထီၣ်ပှၤမး, လၢတၢ်န့ၣ်အဃိ ဘၣ်ဘါထုကဖၣ်, မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤန့ၣ်တက့ၢ်. သရၣ်မူလၢ အိၣ်ဒံးခါအဝဲတဲပျးဝဲတၢ် အတၢ်လဲၤခီဖျိ မ့ၢ်ကၠိခိၣ်ဖးဒိၣ်, မ့ၢ်ကၠိခိၣ်ဖးဒိၣ်, ဘၣ်ဆၣ်ဒီး အဝဲ အိၣ်ဒီးအကူအကၤဃံဃံလၤလၤ, မ့ၢ်ပှၤခိဖိလီၤ. တုၤလၢအကဲထီၣ်ကၠိခိၣ်ဒီး အဝဲ ဝ့ၢ်ကူဝဲဒၣ်ဘၣ်ကီ မၤလၢတိုက်ပုံ ကကနန ဟးလိာ် ဟး ဆံးအသးတဘီဒီး သုသ့ၣ်ညါလီၤ အဝဲဒၣ်ကပျူၤကပြီၤလီၤ. ဘၣ်ဆၣ်ဒီး မ့ၢ်ဒၣ်ပှၤခိခိၣ်သးအဝဲ တၢ်သးစဲအိၣ်လၢဘူးဝဲဒၣ် ဆီဖိတဒၣ် အဆီဖိတဘ့ၣ်န့ၣ် ဖးထီၣ် ဖးထီၣ်ဒီး အဆီဖိတဒၣ်ကွၢ်လၢအတၢ်ဃံလၤ ဘၣ်ဆၣ်တနံၤတခီန့ၣ် ဆီဖိတဘ့ၣ်န့ၣ် ဟးဃ့ၢ်ဟးဃ့ၢ် လဲၤလီၤတဲာ်လၢ တၢ်လဲၤဟးပူၤတဒၣ် တၢ်လဲၤဟးပူၤလၢညါဒ်ပှၤမၤဒၣ်ဝဲဒၣ် တၢ်လဲၤဟးပှၤမၤလၢ အခိၣ်ဒူတဘၣ် ပှၤမၤလၢယံာ်လီၤ ဒီးပှၤလူလီၤဒၣ် ထီဘးဒီးန့ၣ်ဒီး လဲၤလီၤအစုတၢ်ကညါခဲလၢာ် ဒီးပှၤလၢ ဒ်သိးပှၤပာ်ဖှိၣ်ဝဲဒၣ် ကဲထီၣ်ပှၤပာ်ဖှိၣ်ဒၣ် ဒီးဆီဖိတဘ့ၣ်န့ၣ် လဲၤလီၤတဲာ်ဖဲန့ၣ် လဲၤလီၤတဲာ်အကိာ်ကလူးနၤ ဟဲက့ၤထီၣ်အံၤတနံၤ ကိာ်ကလူး ပံအီၤပံအီၤဝဲဒၣ် အမိၢ်ဘၣ်ဆၣ်ဃ့ၢ်ဝ့ၤဝီၤလၢ အကနူၤန့ၣ်လီၤ. လဲၤထၢထီၣ်က့ၤ လဲၤထၢထီၣ်က့ၤဝဲဒၣ် အဆီတန့ၢ်ဘၣ်တဒၣ် လၢတၢ်န့ၣ်အဃိသတးဒီး ကဲထီၣ်ဒၣ် ပကတဲလဲၣ် အဝဲန့ၣ်က့ၤအသးတမုာ်ဘၣ် လဲၤကွၢ်အိၣ်ဆီဖိဆံးဆံးဝဲအိၣ်ဒၣ်ဝဲ တမၤလၢၤဘၣ် ပာ်ဝဲဒ်န့ၣ် ဘၣ်ဆၣ်ဒီး အတၢ်ကိး ကိး ကိး အမိၢ် ဆီမိၢ်ဘၣ်ဆၣ်ကိး အဝဲကွၢ် မၤတဘၣ် လီၢ်ခံန့ၣ် ဆိကမိၣ်တၢ်အံၤကဘၣ်မၤလဲၣ် လဲၤဟံးဝဲဃီတဘ့ၣ်ဒီး ဃီတဘိဒီး တိၢ်လီၤဝဲဒၣ် တၢၢ်လၢနုာ်ဝဲ လၢတၢ်ကိညါအိၣ်ထဲတၢ်အ့ၣ်တၢ်စံး တၢ်ဘၣ်အၢဘၣ်သီ ဆီဖိတဘ့ၣ်သ့ၣ်ညါလီၤ အကစၢ် ဆှၢလီၤနံၤအီၤဃီအဃိသတး အဝဲထီၣ်ဝဲဒၣ် ဟဲထီၣ်ဝဲဒၣ် ထီၣ်ဝဲလၢတၢ်ဖီခိၣ် ဘၣ်ဆၣ်ဒီးအခီၣ်ဘၣ်အၢဘၣ်သီသးလီၤတလံာ်က့ၤ ထီၣ်လီၤတလံာ်က့ၤ အဝဲကွၢ်ကွၢ်တၢ်တခါအံၤန့ၣ် တၢ်ကီလံနီၤ ပှၤအိၣ်လၢတၢ်ဘၣ်အၢဘၣ်သီပူၤ ဒ်သိးကထွါထီၣ်အဂီၢ်န့ၣ် မ့ၢ်တၢ်ကီတၢ်ခဲ လီၢ်ခံန့ၣ် ကွၢ်လၢတၢ်ကပိာ်ပှၤမံတၢ်မၤတအိၣ် အဝဲဘ့ၣ်လီၤဝဲဒၣ်ဆ့ကၤ ဘ့ၣ်လီၤဝဲအယၣ်ကူဒီး လဲၤလီၤဝဲဒၣ်ဘၣ်လဲၤထၢဝဲလၢအကစၢ် တုၤလၢလဲၤထၢအဝဲဘၣ်အၢဘၣ်သီ ဒီဂၤလၢတၢ်အ့ၣ်တၢ်စံးလီၤ. ဘၣ်ဆၣ်ဆီဖိတဘ့ၣ်ဒ် ဟးထီၣ်ကွံာ်ဝဲဒၣ် ထုးထီၣ်ဝဲန့ၣ် အဝဲလၢသူၣ်ခုသးခုဃ့ၢ်ဒီး သူၣ်ခုသးခုဒီးအမိၢ်ဒီးသးခုဝဲလီၤ. ဘၣ်ဆၣ်ဒီးအဝဲဒုးဘၣ်အၢဘၣ်သီတဒၣ် ဘၣ်အၢဘၣ်သီအဃိသတး ဟဲက့ၤဒီး အဝဲဘၣ်လုၢ်ထံမ့ၢ်နီၤ လုၢ်ထံမၤကဆှဲကဆှီသးဘၣ်ဆၣ် တၢ်အစိနၢတဒၣ် တၢ်အစိနၢ ဒီးအမါတဲအီၤလၢ နဟဲက့ၤဖဲလဲၣ် အဝဲတဲယဟဲက့ၤအဖံးလီၤ တမ့ၢ်ဘၣ်နစိခါနၢထၢတၢ်အ့ၣ်တၢ်စံးအီၤ လၢတၢ်န့ၣ်အဃိသတးဒီး အတၢ်တဲအီၤ ကဲ မ့ၢ်တဒ် မံလၢတၢ်ပျီအိၣ် ဘၣ်မံလၢတၢ်ပျီသၢသီတဒၣ် ထဲန့ၣ်မးအစိဟါမၢ်မး ဟဲက့ၤနုာ်ဘၣ်ဝဲ သရၣ်မုၣ်တဲဝဲဒၣ်ဒ်အံၤလီၤ. တၢ်လၢပဝဲန့ၣ် ပအိၣ်လၢ တၢ်အၢတၢ်သီအပူၤ လၢတၢ်ဒဲးဘးအပူၤဧါ. ဒ်သိးပကဟးထီၣ်လၢတၢ်ဒဲးဘးအပူၤန့ၣ် ကစၢ်ခရံာ်ဘၣ်ဟဲလီၤလၢတၢ် လၢ ဟီၣ်ခိၣ်ချၢဒီး အဝဲဘၣ်ထဲးထီၣ်က့ၤပှၤဘၣ်. မ့ၢ်တထဲးထီၣ်က့ၤပှၤန့ၣ် ထဲအဝဲဆှၢလီၤန့ၢ်ပှၤ တၢ်မၤလိာ်သ့ၣ်တဖၣ် ပထီၣ်တပာ်ဧိၤ. မ့ၢ်ဒၣ်လၢအဝဲဟဲလီၤဒီး အုၣ်က့ၤခီၣ်က့ၤပှၤအဃိသတးဒီး ပဟးထီၣ်ဘၣ်လၢတၢ်အၢတၢ်သီအပူၤ, လၢတၢ်ဘၣ်အၢ လၢတၢ်ဒဲးဘးအပူၤ ကဲထီၣ်ဝဲဒၣ်တၢ်မၤလိဖးဒိၣ်ဘၣ်. လၢတၢ်န့ၣ်အဃိသတး ပကသ့ၣ်ညါလီၤက့ၤပသး, ပအိၣ်ဒၣ်လၢတၢ်အၢတၢ်သီအပူၤလီၤ. တဘျီဘျီပဆိကမိၣ်လၢ တၢ်ခဲလၢာ်ဘၣ်လီၢ်ဘၣ်စးကစီဒီ ပအီၣ်ဘၣ်အီဘၣ်ကစီဒီ, ဘၣ်ဆၣ်ဒီး ပမ့ၢ်ကွၢ်လၢ ပကဘၢၣ်ကဝီၤမ့ၢ် ပကပိာ်ကပၤမ့ၢ် ပထံၣ်ဘၣ်တၢ်အၢတၢ်သီသ့ၣ်တဖၣ်အါမး, တၢ်နးတၢ်ဖှီၣ်သ့ၣ်တဖၣ်အါမးလီၤ. လၢတၢ်န့ၣ်အဃိသတးဒီး ကစၢ်ခရံာ်အံၤန့ၣ်သ့ၣ်ညါ evil, from evil, အခီပညီန့ၣ် တၢ်အၢတၢ်သီဖးဒိၣ်အပူၤန့ၣ် ပကဟးထီၣ်အဂီၢ်န့ၣ် ကစၢ်ယွၤကဘၣ်ထုးထီၣ်ပှၤ, ဒ်သိးကထုးထီၣ်ပှၤ ပဘၣ်ဘါထုကဖၣ်, မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤန့ၣ်တက့ၢ်. တုၤပရူးန့ၣ် ပကအိၣ်ဒီးတၢ်သူၣ် လၢတၢ်သူၣ်အိၣ်သးအိၣ် လၢတၢ်သူၣ်ကံၢ်သးလဲ, လၢတၢ်သူၣ်ကံၢ်သးလဲမ့ၢ်, ပရူးဒၣ် မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤတက့ၢ်. ဒ်သိးပရူးညီနုၢ်တမ့ၢ်ဘၣ်, ပကကနၣ်အဖျၢၣ် လၢတၢ်သူၣ်အိၣ်သးအိၣ် ဒီးတၢ်အးလီၤပသး ပမ့ၢ်ရူးန့ၣ်ဒီး ကမ့ၢ်ဝဲဒၣ်တၢ်ဘၣ်လီၤဘၣ်စး, ဘၣ်ဆၣ်ဒီး ပသ့ၣ်ညါဘၣ်လၢ တၢ်စိတၢ်ကမီၤဒုးအိၣ်ဒၣ်လၢကစၢ်ယွၤအစုပူၤလီၤ. တၢ်စိတၢ်ကမီၤ တၢ်ကလၤကပီၤအစိၤစိၤဃၣ်ဃၣ်န့ၣ် အိၣ်ဒၣ်လၢယွၤအစုပူၤအဃိသတးဒီး ပဘါထုကဖၣ်တၢ် ဘၣ်ဆၣ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤတၢ်ဘၣ်အသးလီၤ. တမံၤဂ့ၤတမံၤဂ့ၤန့ၣ် တနံၤညါအံၤန့ၣ် ပမၤလိဘၣ်ပှဲၤဒၣ် တၢ်လၢကစၢ်ယ့ၣ်ၡူးခရံာ်န့ၣ် အဝဲပာ်တ့ၢ်န့ၢ်ပှၤ frame ဃုခါ, အခီၣ်ထံးတခါန့ၣ် တုၤလၢ ပဘါထုကဖၣ်တၢ်န့ၣ် အခီၣ်ထံးတခါန့ၣ် ပကဘၣ်မ့ၢ်ဝဲဒၣ် ပကဘၣ်ပာ်စီဆှံ ဒ်သိးတၢ်ပာ်စီဆှံကစၢ်ယွၤအမံၤလၢဟီၣ်ခိၣ်ဒီဖျၢၣ် မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. အဝဲန့ၣ်မ့ၢ်တၢ်ကါဒိၣ်တခါ, ခံမံၤတမံၤန့ၣ် နဘီနမုၢ်န့ၣ် မ်ဟဲတက့ၢ်, ဘါထုကဖၣ်ဝဲဒၣ်. သၢမံၤတမံၤန့ၣ် တဲဝဲဒၣ် ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ဝံၤဒီး ယဲၢ်လွံၢ်ဘီတဘီန့ၣ် ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်မဆါတနံၤတက့ၢ်. ဒီး မ့မ့ၢ်လၢ ယဲၢ်ဘီတဘီန့ၣ် ပျၢ်လၢပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. အကတၢၢ်တခါဒုး သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်ပှၤလၢတၢ်အၢတၢ်သီအပူၤန့ၣ်တက့ၢ်. တၢ်ဘျုးလီၤ. တဝီညါအံၤ ပတၢ်ဟ့ၣ်ခီဟ့ၣ်နီၤဒုးမ့ၢ်ဒၣ်ခဲအံၤလီၤ. တၢ်ဘျုးတၢ် မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် တၢ်သံကွၢ်စံးဆၢမ့ၢ်လီၤနီၤ. ပှၤလၢအဲၣ်ဒိးသံကွၢ်ဒီးသံကွၢ်ဖုစိသ့ဝဲစ့ၢ်ကီးန့ၣ်လီၤ. သရၣ်မုၣ်ဒိၣ်တၢ်သံကွၢ်ဝဲ မ့ၢ်ယဲဒုးယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. တနံၤညါအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤပှၤခီဖျိလၢပဖုစိအီၤနီၤ. ကစၢ်ခရံာ်အတၢ်ထုကဖၣ်အီၤနီၤ. တၢ်ထုကဖၣ်တခါအံၤန့ၣ် မ့ၢ်တၢ်လၢအိၣ်ဒီးအစိအကမီၤအလုၢ်အပှ့ၤအီၤနီၤ. ဒီးပဃ့ဘါထုကဖၣ်သကွံာ်သကိး ပတဲတၢ်အါအါမ့ၢ်တဘၣ်သးသနာ်က့န့ၣ်အီၤနီၤ, လၢဒ်ပတၢ်နာ်အိၣ်ဝဲ ဒ်ပတၢ်ပညိၣ်အိၣ်ဝဲ ပဘါထုကဖၣ်ယိယိဖိဒီး ပမၤန့ၢ်အဆၢသ့ၣ်တဖၣ်အိၣ်အါမးလီၤအီၤနီၤ. ဘၣ်ဃးဒီးတၢ်ထုကဖၣ်တမံၤန့ၣ် ဘၣ်ဆၣ်သနာ်က့ အဖုသဲၣ်လိၤန့ၣ် ယဆ့ၣ်နီၤကနၣ်ဒီးအီၤနီၤ, ယဆိကမိၣ်အီၤနီၤ. ပှၤတနီၤနီၤလၢမၤကစၢ်ခရံာ်အတၢ်ထုကဖၣ်တန့ၢ်န့ၣ် လၢအခဲအံၤတဲဒ်န့ၣ် အိၣ်ဝဲအီၤနီၤ, အိၣ်ဝဲဒၣ်အီၤနီၤ, ယထံၣ်ဘၣ်ဒ်န့ၣ်အီၤ. ဆိုတော့ မ့ၢ်တၢ်လီၤသးအုးဖးဒိၣ်ညါလီၤ. ပဝဲဒုးပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ပမိၢ်ပပၢ်အီၤ ပတၢ်အိၣ်ဖှိၣ် ပသရၣ်သမါသ့ၣ်တဖၣ် ဖဲလၢပဆံးဆံးခါဒၣ်လဲာ်န့ၣ် ပကတိၤတၢ်စးထီၣ်သ့ခါစးန့ၣ် အဝဲသဲၣ်ပှၤအီၤနီၤ, သဲၣ်ပှၤတပျဲၢ်က့တပျဲၢ်က့, ဒီးတဲပှၤသူၣ်မံသးလီၤကီတၢ်မ့ၢ်အိၣ်န့ၣ် ဃ့ကစၢ်ယွၤ, ဒီးယဲန့ၣ် ဖဲလၢပနီၢ်ဆံးဆံးခါန့ၣ်အီၤနီၤ ယမၤနီၣ်ဘၣ်, တၢ်လၢယၤန့ၣ် ပဒီပုၢ်ဝဲၢ်ဒုးတအါဘၣ် ဘၣ်ဆၣ်သနာ်က့န့ၣ်အီၤနီၤ ပတမ့ၢ်ပှၤဒိၣ်ပှၤထီဒီး တၢ်ကူတၢ်ကၤ Christmas မ့ၢ်တုၤန့ၣ် ပအဲၣ်ဒိးကူကၤအသီ, ဒီးဖဲန့ၣ် ယမိၢ် ယတဲယမိၢ် ယမိၢ်တဲဘါဘါထုကဖၣ်, ဒီးယတဲယမိၢ် ယတဲယဘါတဘၣ်ဘၣ် ယဝဲတဲဒီး ယမိၢ်တဲ နဘါကစၢ်ခရံာ်အတၢ်ထုကဖၣ်ဘၣ်ဘၣ်, ယတဲဘၣ်, နဘါကစၢ်ခရံာ်အတၢ်ထုကဖၣ်မ့ၢ်ဘၣ်န့ၣ်ဘၣ်, ဒီးပရိဒၣ်အဝဲန့ၣ်ဒီး ယသ့ၣ်ညါလၢအီၤနီၤ ကစၢ်ယွၤစံးဆၢမ့ၢ်တုၤတနံၤတဘျီတၢ်လၢပမိၣ်န့ၢ်သးလီန့ၣ် ပမၤန့ၢ်အီၤနီၤ. ဒီးလၢခံတခါလၢ ဒိၣ်ဒိၣ်မုၢ်မုၢ်တခါန့ၣ် မ့ၢ်တၢ်မနုၤလဲၣ်န့ၣ် ယသးလီၤကီၢ်ဟံၣ်အီၤနီၤ, ယကိၢ်ဂီၤ ယမိၢ်ဟံၣ် ယတံၤသကိးသ့ၣ်တဖၣ်အဟံၣ်အိၣ်ဃံဃံလၤလၤတဘျီ, နမ့ၢ်လဲၤဟးတဘျီ ပကတဲဒ်လဲၣ်အီၤနီၤ, ဃံဃံလၤလၤအီၤနီၤ, ဝဲပဟံၣ်န့ၣ် ဖဲန့ၣ်ကအိၣ်လၢ ထယဲၣ်အီၤနီၤ လၢတနံၣ်ဒီး ဒီးယတဲယမိၢ်အီၤနီၤ, ယသးလီၤကီၢ်ဟံၣ် ဒီးယမိၢ်တဲလၢနသးလီၤကီၢ်ဟံၣ်န့ၣ် နအီၣ်နဆၣ်အီၤန့ၣ်ဆူၣ်, ထဲပဘၣ်မၤလၢတၢ်အီၣ်အဂီၢ်ဒီး ပကဘၣ်မၤ ပကဘီဟံၣ်ဒ်လဲၣ်, ယမိၢ်တဲယၤဒ်န့ၣ်အီၤနီၤ. ဒီးဖဲန့ၣ် ယတဲယမိၢ်န့ၣ် အမိၢ် ယအဲၣ်ဒိးအိၣ်လၢတၢ်အီၤနီၤ, ယအဲၣ်ဒိးအိၣ်လၢဟံၣ်ဖးဒိၣ်ညါ, နဘီန့ၢ်ယၤမ့ၢ်ဝံၤန့ၣ် လၢယအိၣ်လၢဟံၣ်ညီ ယမ့ၢ်အီၣ်ဘၣ်ထဲညၣ်အိၣ်ထူမွဲသး ယအီၣ်ကဲယကအီၣ်လၢ ယတဲယမိၢ်ဒ်န့ၣ်. ဖဲန့ၣ်ယမိၢ်တတဲဆၢယၤမနုၤမးဘၣ်, ဘၣ်ဆၣ်သနာ်က့န့ၣ် ယသ့ၣ်ညါလၢ ယမိၢ်စ့ၢ်ကီး အဝဲဘါထုကဖၣ်ဝဲနီၤ, ဘါထုကဖၣ်ဝဲ ကစၢ်ယွၤဒိကနၣ်အတၢ်ထုကဖၣ်ဒီးဘီန့ၢ်ဝဲဟံၣ်ဝဲန့ၣ်ဃံဃံလၤလၤတဘျီ, တုၤမ့ၢ်ယမါန့ၣ်ဟံၣ်ဃံဃံလၤလၤတဘျီဒီး ဘၣ်ဃီဒီး ယမိၢ်န့ၣ် အဝဲမၤနီၣ်ဃာ်ယတၢ်ကတိၤ ယဲယတဲဝံၤယသးပ့ၤနီၣ်လီၤ. အဝဲဘၣ်တနံၤန့ၣ် ယအီၣ်ညၣ်အိၣ်ထံဒီးမွဲသးန့ၣ် ကအိၣ်တသီသီဆံသီသီ ယမိၢ်ဟးဘါယွၤဒီး ပှၤဖီတၢ်တချုးဃီ ကသူဒုးအိၣ်စ့ၢ် ပှၤဖီတၢ်တချုးဃီ ယဲယဖီတၢ်တဘၣ်ဖဲန့ၣ်စ့ၢ်, ဒီးဝဲယကွၢ်လၢယမိၢ်အမဲာ် ယတဲဒ်လဲၣ် အမိၢ် ပှၤအီၣ်ညၣ်အိၣ်ထံမွဲသးကိးမုၢ်နံၤဒီး ပသးအူလဲၣ်လၢ ယတဲဒ်န့ၣ်ဘၣ်, ဒီးပအီၣ်တကဲလဲၣ်အိၣ်လၢ ယတဲဝဲနီၤ ဒီးယအစ့ၣ်န့ၣ် ယဟံၣ်ကပီၤကပၤန့ၣ် မ့ၢ်ပှၤဟံၣ် ပှၤလၢအသူၣ်ဂ့ၤအသးဝါတဖၣ်ဒီး ယ